လၢသီတဘျီကဒီးန့ၣ်လီၤနီၤ. ဒီးပကလဲၤကနၣ်ကဒီးဝဲဒၣ် ပူဖိလၢသီတယုၢ်ဒီး ပူတယုၢ်အခိၣ်တီဒီး ဖိၣ်ဃဲလူၤခးဝဲဒၣ်စီၤပၤဒီး RPG န့ၣ်လီၤနီၤ. ဒီးတၢ်ဂ့ၢ်တၢ်ကျိၤတခါအံၤကမၤသးဒ်လဲၣ်န့ၣ် ဖဲပကလဲၤကနၣ်သကိးနီၤ. ဒီးတချုးလၢပလဲၤကနၣ်ဝဲဒၣ်ပူဖိတယုၢ်ဒံးဘၣ်အခါန့ၣ် တၢ်ပ့ၤနီၣ်ဟ့ၣ်ဂံၢ်ဘါနကၠီ တဂၤတ like တဂၤတ share တဂၤတ comment ဘၣ်ဆိနီၤ. ဘၣ်တနံၤ လၢသဝီဖိတဖျၢၣ်အပူၤ ဖဲန့ၣ်အခါဖိၣ်ဃဲန့ၣ်နီၤ အဝဲဆ့ၣ်နီၤဆိကမိၣ်ဒၣ်လၢ ဟံၣ်မဲာ်ညါန့ၣ်လီၤ. ဒီးအဝဲကွၢ်လီၤဒၣ်လၢ အသဝီပူၤဒီး ထံၣ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် လဲၤဖံးတၢ်မၤတၢ်နီၤ လဲၤလဲၤက့ၤက့ၤ ဖဲန့ၣ်အခါဖိၣ်ဃဲန့ၣ် အဝဲဆိကမိၣ်ဝဲ အ့ ယသဝီတဖျၢၣ်အံၤ ဒ်သိးဒီးတၢ်မုာ်တၢ်ခုၣ်ကအိၣ်ဂီၢ်န့ၣ် ယကဘၣ်မၤဒ်လဲၣ်နီၤ. ဒီးတယံာ်ဘၣ်ဒီးအသကိးအိၣ်တဂၤ ပကိးဝဲဒၣ်မံၤလၢ ဖါညါသိး, ဖါညါသိး, ဖါညါသိးန့ၣ်ကဲဝဲဒၣ်ဖိၣ်ဃဲသကိး, ဒီးအဝဲသ့ၣ်ခံဂၤအံၤန့ၣ် ဒီသကိးစးလၢနီၢ်ဆံးခါလံ. ဒီးခဲခဲအံၤန့ၣ် ပမ့ၢ်တဲဝဲဒၣ်တၢ်ကတိၤလၢာ်န့ၣ် အဝဲသ့ၣ်န့ၣ်ဖိသၣ်ခွါထီၣ်လံနီၤ. ဒီးအဝဲသ့ၣ်ဒိၣ်ထီၣ်ဃုာ်ဝဲဒၣ်ဒ်သိးသိးန့ၣ်လီၤ. ဖဲန့ၣ်ဖါညါသိးန့ၣ် ဟဲလၢဖိၣ်ဃဲအအိၣ်ဒီးစံးဝဲဒၣ်ဖိၣ်ဃဲန့ၣ်လီၤ. ဖိၣ်ဃဲဧၢနီၤ, ဒီးတနံၤညါအံၤ နမဲာ်လီၤစဲၤနါလီၤစဲၤ မ့ၢ်နဘၣ်စ့ၢ်ကီးတၢ်မနုၤလဲၣ်နီၤ. ဖိၣ်ဃဲတဲအီၤဒီးသကိးဧၢ တဲဝဲဒၣ်, နကွၢ်သးမးလၢပသဝီတဖျၢၣ်အံၤ ဒီးနထံၣ်တၢ်မနုၤသ့ၣ်တဖၣ်လဲၣ်နီၤ. ဖဲန့ၣ်ဖါညါသိးန့ၣ်ကွၢ်လီၤလၢသဝီပူၤဒီးထံၣ်ဝဲသဝီဖိဟးဝ့ၤဝီၤ တနီၤနီၤဖံးတၢ်မၤတၢ် တနီၤနီၤသူၣ်အီၤဘုသူၣ်အီၤဟုထဲဒၣ်. ဒီးဖါညါသိးတဲအီၤ ဖိၣ်ဃဲဧၢနီၤ, ဒီးနမ့ၢ်ယကွၢ်လီၤဒီး ယထံၣ်မးပှၤသဝီဖိသ့ၣ်တဖၣ်အံၤ. ဖိၣ်ဃဲန့ၣ်တဲအီၤ ညါသိးဧၢ တဲဝဲ, နၤဒီးယၤခံဂၤပဒီသကိးလၢပနီၢ်ဆံးခါလံ. ဒီးတယံာ်ဘၣ်န့ၣ် နကလဲၤမၤလိတၢ်လၢ ဝ့ၢ်ဒိၣ်ဝ့ၢ်ထီန့ၣ်လီၤ တဲဝဲ. ဒီးမ့မ့ၢ်လၢယၤန့ၣ် ယကဘၣ်အိၣ်တ့ၢ်ဖဲဖဲအံၤန့ၣ် တဲဝဲ, ယတသ့ၣ်ညါအံၤဘၣ်နီၤ, ယအဲၣ်ဒိးဝဲဒၣ်လၢယသဝီတဖျၢၣ်အံၤ ကအိၣ်ဝဲဒၣ်တၢ်မုာ်တၢ်ခုၣ်န့ၣ်လီၤ. ဘၣ်မနုၤဃိလဲၣ် လၢအပူၤကွံာ်နနီၣ်ဘၣ်ဒံးဧါ တဲဝဲဒၣ်. ဖဲန့ၣ်ဖါညါသိးတဲအီၤ နီၣ်ဘၣ်ဝဲလၢအပူၤကွံာ် တဲဝဲ, စီၤပၤဟဲမၤဒၢၣ်မၤအၢမၤသီဝဲဒၣ် ပသဝီဖိ, ဒီးက့ၤဖီၣ်ဝဲဒၣ်ပပှၤသဝီဖိတဘျုးဂၤညါဒီးက့ၤမၢဝဲ. ဒီးတယံာ်ဘၣ်န့ၣ်နီၤ တဲဝဲ, စီၤပၤန့ၣ်ကဟဲဒံး, ဒီးကဟဲမၤအၢမၤသီဝဲ ကဟဲမၤဒၢၣ်ဝဲဒီး ပတသ့ၣ်ညါဘၣ်. ဒီးဘၣ်သ့ၣ်သ့ၣ် ပသဝီဖျၢၣ်ဃံလၤယဲၢ်တဘၢဘၢအံၤဒုး စီၤပၤန့ၣ် မုၢ်တနံၤကဟဲသ့ပတၢ်သ့ၣ်သ့လီၤနီၤ တဲဝဲ. ဒီးဖိၣ်ဃဲတဲအီၤ ဒီးသကိးဧၢ နသ့ၣ်ညါလံမ့ၢ်ဧါ, ယဆ့ၣ်နီၤန့ၣ် ယဆ့ၣ်နီၤဆိကမိၣ်ဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ်လီၤ တဲဝဲဒၣ်. ဖါညါသိးတဲအီၤ တလိၣ်ဆိကမိၣ်အါတဂ့ၤနီၤ ဖိၣ်ဃဲတဲဝဲ, တဘၣ်နီတမံၤဘၣ်. ဒီးခဲကဲအံၤတဲဝဲ နဖှဲးစံထီၣ်ဘၣ် နဖှဲးအိၣ်တဖှဲးလံတမ့ၢ်ဘၣ်တဲဝဲ. ဒီးတဲဝဲ နကွၢ်စၢ်မး မ်ယဖှဲးတဖှဲးတဲဝဲ အိၣ်ဂၤ 10 ဘျဲၣ်လီၤနီၤ. ဒီးတနီၤနီၤခးချံၣ်ခးပျၢ်မးတသ့ဘၣ်နီၤ, ယဘၣ်သိၣ်လိအီၤဒံး. ဒီးဖါညါသိးတဲအီၤ တလိၣ်ဘၣ်သကိးဧၢနီၤ ဝဲတဲဖိၣ်ဃဲ, တလိၣ်သးဆံးတဂ့ၤ. ဒီးခိးလၢယမ့ၢ်ဟဲက့ၤမး ယကလဲၤဃုတၢ်ကူၣ်ဘၣ်ကူၣ်သ့လၢဝ့ၢ်ပူၤ ယကလဲၤမၤလိတၢ်ဒ်နီၤ. အဃိန့ၣ်မၤယါလီၤ. ဖါညါသိးန့ၣ်နီၤ လၢခံတနံၤန့ၣ် အဝဲကလဲၤထီၣ်လၢဝ့ၢ်ပူၤဒီးကလဲၤမၤလိတၢ်န့ၣ်လီၤ. ဖဲန့ၣ်ဖိၣ်ဃဲန့ၣ် တၢ်တနၤန့ၣ် အဝဲသ့ၣ်မၤပျီၢ်ဝဲဒၣ်သမုၣ်သကိးဒီးကိးဝဲဒၣ်လံနီၤ, ပှၤတနီၤနီၤဒ်ဟဲဒုးနဲၣ်ဖျါထီၣ်ဝဲဒၣ်တၢ်သ့တၢ်ဘၣ်နၤဧၢနီၤ. တၢ်တနၤန့ၣ် အဝဲသ့ၣ်မၤအီၣ်ပျီၢ်ပှဲၤဒီးဖိၣ်ဃဲန့ၣ် ကိးဖှိၣ်ဝဲဒၣ်အသမုၣ်သကိးသ့ၣ်တဖၣ်န့ၣ်နီၤ. ဒီးအပျဲၢ်ဖိသ့ၣ်တဖၣ်န့ၣ်အိၣ်တဘျုးဂၤ, တဲဝဲဒၣ်နသုကိးဂၤဒဲးကနၣ်နီၤ. လၢဂီၤန့ၣ်နီၤ တဲဝဲဒၣ်ဖါညါသိးကလဲၤသဒၣ်ကွံာ်ပှၤလီၤ. အိၣ်ဒိၣ်တဲဒီးကလဲၤသဒၣ်ဝဲဒ်လဲၣ်နီၤ တဲဝဲ, ဖါညါသိးကလဲၤမၤလိတၢ်တဲဝဲ, ပတသ့ၣ်ညါဘၣ်ကဟဲက့ၤဆ့ၣ်လဲၣ်. ဒ်လဲၣ်ဒ်လဲၣ်ဒုး ပဆၢမုၢ်လၢ်လၢအဝဲလဲၤမၤလိတၢ်ဒီးကလဲၤန့ၢ်ဘၣ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢပတီၢ်ထီန့ၣ်လီၤနီၤ. အဃိန့ၣ် အဝဲသ့ၣ်ဟံးထီၣ်ဝဲဒၣ်သ့ၣ်ဂီၤခွံးအီၤခွံးဒီး အဝဲသ့ၣ်န့ၣ်အီၣ်ပျီၢ်ပှဲၤဝဲဒၣ်န့ၣ်လီၤ. မ့ၢ်လၢဖါညါသိးဒုးတဲဝဲဒၣ် သမုၣ်သကိးသ့ၣ်ဧၢနီၤ, ယၤဒ်ယတသးပ့ၤနီၣ်နသုဘၣ်. လၢအပူၤကွံာ် နသုအဲၣ်ယၤကွံယၤ, နသုဂုာ်ကျဲးစၢးမၤစၢၤယၤ, ဒီးတကးဒံးဘၣ် နသုဆီၣ်ထွဲယၤန့ၣ် တၢ်ဘျုးတဆံးဘၣ်နီၤ. ဒ်လဲၣ်ဒ်လဲၣ် ယတသးပ့ၤနီၣ်နသုဘၣ်နီၤ, ဖါညါသိးန့ၣ်တဲဝဲ, ယမ့ၢ်လဲၤအိၣ်ဝဲဒၣ်လၢဝ့ၢ်ဒိၣ်ဝ့ၢ်ထီသနာ်က့, တၢ်ဖိၣ်ဃဲသဝီဖျၢၣ်အိၣ်ဒၣ်တၢ်လီၢ်ဖးယံၤနီၤ, တၢ်လဲၤထီၣ်လဲၤထီသ့ၣ်တအိၣ်ယံၤဘၣ်. ဒီးလၢခံတနံၤတၢ်ဆၢကတီၢ်ဘၣ်ဒီး ဖဲန့ၣ်ဖိၣ်ဃဲန့ၣ်နီၤ ဒီးအသမုၣ်သကိးဒီးအပျဲၢ်အဘီၣ်သ့ၣ်တဖၣ်န့ၣ် ပိာ်လိာ်သးခံဒီးလဲၤဆှၢဖါညါသိးလံနီၤ. ဖါညါသိး ဒွဲၣ်ထီၣ်လ့လံ, ဖဲန့ၣ်အခါတၢ် ပမ့ၢ်တဲ တၢ်လဲၤထီၣ်လဲၤထီတအိၣ်နီၤ. ဖါညါသိးဒွဲၣ်ထီၣ်လ့လီၤန့ၣ် ပှၤဆှၢထီၣ်လီၤ ပှၤဘၢဘၢလံနီၤ. ပျဲတုၤဖါညါသိးလဲၤဝံၤအလီၢ်ခံ ဖိၣ်ဃဲန့ၣ် ကိးဖှိၣ်ဝဲဒၣ်သမုၣ်သကိးသ့ၣ်တဖၣ်နီၤ, ဖိၣ်ဃဲန့ၣ်တဲဝဲဒၣ်လံနၤနီၤ, သမုၣ်သကိးသ့ၣ်ဧၢ ပဝဲဒၣ်ကိးဂၤဒဲးပသ့ၣ်ညါလီၤတမ့ၢ်ဧါ တဲဝဲဒၣ်. လၢညါတဘျီစီၤပၤန့ၣ် ဟဲဝဲနုာ်လီၤဝဲဒၣ်လၢပသဝီပူၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်နီၤ ဟဲဒၢးဒီးကသ့ၣ်ဒီးကဆီ ဟဲမၤဒၢၣ်ဝဲဒၣ်ပပှၤသဝီဖိ ဒီးက့ၤဖီၣ်ဝဲဒၣ်ပပှၤတဘျုးဂၤညါ. အခဲအံၤန့ၣ် နသုကဘၣ်အိၣ်ဒီးတၢ်ပလီၢ်တဲဝဲဒၣ်. အဃိန့ၣ် ဖိၣ်ဃဲန့ၣ်တဲဝဲဒၣ် ကျီအါထီၣ်ပျၢ်မၤအါထီၣ်ချံနီၤ. ဒီးဖိၣ်ဃဲလဲၤကိးန့ၢ်ဝဲဒၣ်သူၣ်ဘီၣ်သးစၢ်လၢသဝီပူၤသ့ၣ်တဖၣ်န့ၣ် ဖိၣ်ဃဲန့ၣ်သိၣ်လိအီၤ ဘၣ်ကျီဃဲၤကျီဘီဒီးအယါလဲၤနီၤ ခးချံခးကွၢ်လၢခးပျၢ်ယါလဲၣ် ဖိၣ်ဃဲန့ၣ်သိၣ်လိဝဲဒၣ်လံနၤ. သိၣ်လိဝဲဒၣ်ပှၤသဝီဖိသ့ၣ်တဖၣ်န့ၣ် မုၢ်လ့ၤမုၢ်ဘှီဖဲန့ၣ် တသ့ၣ်ညါဘၣ်နီၤ. မိၢ်ဒၢအမဒၢ ဖိၣ်ဃဲသိၣ်လိလၢကၠီ ဒီးဖိၣ်ဃဲတဲဝဲသ့ၣ်န့ၣ်လီၤ ပဝဲဒၣ်ကိးဂၤဒဲး ပအိၣ်လၢသဝီပူၤန့ၣ်နီၤ အိၣ်တ့ၢ်ဝဲဒၣ်ပသဝီတဖျၢၣ်လီၤလၢစီၤပၤန့ၣ် ပၢဝဲဒၣ်တန့ၢ်ဒံးဘၣ်နီၤ. ဘၣ်မနုၤဃိလဲၣ်န့ၣ်နီၤ ပသဝီဖိန့ၣ်အိၣ်ဒီးတၢ်ဃူတၢ်ဖိး. အဃိန့ၣ် စီၤပၤမ့ၢ်ဟဲဒီးလၢသီတဘျီကဒီးဒီး ကမၤယါလဲၣ်ပတသ့ၣ်ညါဘၣ် ပကဒုးဆၢလၢန့ၢ်န့ၣ်လီၤနီၤ တဲဝဲ. ပှၤ ဖိၣ်ဃဲန့ၣ် ကျဲၤလီၤဘၣ်ဝဲဒၣ်လံနီၤ. မ့မ့ၢ်လၢစီၤပၤဒီး ပဝဲပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်နီၤ ပမ့ၢ်တဲနီၤ သဝီလၢအဂုၤအဂၤသ့ၣ်တဖၣ်န့ၣ်န့ၣ် ပျံၤဘၣ်အီၤဂ့ၤမး. ပျဲတုၤစီၤပၤမ့ၢ်ဝၢ်လီၤလံတထံၣ်ဃီန့ၣ်နီၤ တဲနၤတီတီလီၤ. လဲၤဒီးပျဲၢ်ဘီၣ်သ့ၣ်တဖၣ်န့ၣ် ဒၢးကသ့ၣ်ဒုလၢကယၤကယၤနီၤ. လဲၤလီၤလၢသဝီပူၤလီၤန့ၣ်နီၤ ဟးလူၤဖီၣ်ဝဲသဝီလီၤ က့ၤမၢဝဲဒၣ်လၢအနူၢ်ပူၤန့ၣ်နီၤ. က့ၤမၢဝဲဒၣ်ဒ်သိးကဲဝဲဒၣ်ကုၢ်အသိးန့ၣ်လီၤ. ဒီးပှၤသဝီဖိတနီၤဒီး မံလၢသဝီအိၣ်တဘူၣ်ဘၣ်နီၤ တနီၤန့ၣ်ဘၣ်ဟးမံဟးဂဲၤနီၤ. ဖဲန့ၣ်အခါတၢ် စီၤပၤကၠိတၢ် ပှၤသိၣ်ပှၤသဲတဘူၣ် ပှၤတဂၤလၢ်လၢ်လၢမ့ၢ်ဒုးဆၢစီၤပၤန့ၣ် ကဘၣ်တၢ်မၤသံအီၤန့ၣ်လီၤနီၤ. အဃိန့ၣ် စီၤပၤန့ၣ်လဲၤဝဲဒၣ်သဝီတဖျၢၣ်တဖျၢၣ်လၢဟးဒုးဒၣ်န့ၣ်လီၤ. ဒီးပှၤလၢမ့ၢ်တကနၣ်ကလုၢ်ဘၣ်န့ၣ် စီၤပၤမၤသံလၢာ်ကၠီနီၤ. စီၤပၤပှၤအါ စီၤပၤတပျံၤဘၣ်နီၤ. မ့မ့ၢ်လၢဖိၣ်ဃဲဒီးပှၤ ပျံၤဘၣ်စီၤပၤအံၤ တၢ်လၢညါတဘျီ စီၤပၤဟဲန့ၣ် အဖှဲးတအါဘၣ်အဃိန့ၣ်နီၤ ဖိၣ်ဃဲအဖှဲးန့ၣ်မၤအီၤနၢၤအံၤ သနာ်က့အဝဲသ့ၣ်က့ၤဖီၣ်ဖိၣ်ဃဲအဖှဲးတဘျုးဂၤညါ. ဖဲန့ၣ်မၤယါလီၤ ဖိၣ်ဃဲန့ၣ်ပှၤ မံတန့ၢ်ဂဲၤတန့ၢ်ဘၣ်နီၤ တနံၤတနံၤန့ၣ်ဆိကမိၣ်လၢသးပူၤ စီၤပၤကဟဲထီၣ်လၢယသဝီဆံးလဲၣ်နီၤ. မ့ၢ်ဟဲဒ်ဝဲဒီး ယကဘၣ်မၤယါလဲၣ်ဒ်သိးဒီး ယသဝီဖိသ့ၣ်တဖၣ်အံၤ အသုတဖီၣ်အီၤတဂ့ၤ တဘၣ်ဒိဘၣ်ထံးတဂ့ၤနီၤ. ဖိၣ်ဃဲန့ၣ်ကိးဖှိၣ်ဝဲဒၣ်ပျဲၢ်သ့ၣ်တဖၣ်န့ၣ်တဲဝဲဒၣ်, ဝဲ ပျဲၢ်ဖိသ့ၣ်နီၤ, နသုကိးဂၤဒဲး, စးထီၣ်တနံၤဒီးဆူညါန့ၣ်တဲဝဲ, လဲၤထီၣ်အိၣ်ခိးလၢသဝီခိၣ်န့ၣ်နီၤ, တကပၤန့ၣ်ခံဂၤ တကပၤခံဂၤ ဒီးလၢသဝီခံလီၤခံဂၤခံဂၤ, နသုမ့ၢ်ထံၣ်ဝဲဒၣ်ပှၤတဂၤလၢ်လၢ်လၢမ့ၢ်ဟဲဝဲနုာ်လီၤလၢပတၢ်လီၢ်ဒီး နမ့ၢ်တသ့ၣ်ညါဘၣ်န့ၣ်နီၤ ဖီၣ်ဝဲသ့ၣ်ကိးဂၤဒဲး, အဝဲသ့ၣ်မ့ၢ်မၤဆၢနသုန့ၣ်ခးနီၤတဲဝဲ. ဖိၣ်ဃဲအပျဲၢ်သမုၣ်သကိးသ့ၣ်တဖၣ်ခးတၢ်တီက့ၤမးနီၤ. ဒီးမ့မ့ၢ်လၢစီၤပၤဒီးပျဲၢ်ဒုးဟးလူၤပၢဝဲဒၣ်သဝီတဖျၢၣ်တဖျၢၣ်လီၤ ပှၤန့ၣ်ညါပျဲၢ်ဘီၣ်ဒီဒူၣ်နီၤ က့ၤမၢဝဲဒၣ်လၢအနူၢ်ပူၤန့ၣ်နီၤ တနီၤနီၤဘၣ်ခူတၢ်ဖျးတၢ်ဘၣ်တ့ဒီးဂီၤဝဲဒီဒူၣ်ဒီထၢနီၤ. ဒီးမ့မ့ၢ်လၢပှၤသဝီဖိ အတၢ်ထူးတၢ်တီၤန့ၣ် စီၤပၤသ့လၢာ်ကၠီ စံာ်ပျီမဒုပျီန့ၣ်နီၤ ပှၤသဝီဖိတနီၤနီၤန့ၣ် ဘၣ်ကိးမ့ၢ်ကိးထံနီၤ စီၤပၤန့ၣ်တသးကညီၤဘၣ်နီၤ. သနာ်က့ အိၣ်ဝဲဒၣ်တနံၤ စီၤပၤပျဲၢ်အိၣ်တဒူၣ်နၤဧၢနီၤ အဝဲသ့ၣ်ဒ်သိးဟးလူၤစၢ်ဝဲဒၣ်ကဲန့ၣ်လီၤ. ဟးလူၤစၢ်ဒၣ်လၢသဝီတဖျၢၣ်တဖျၢၣ်န့ၣ် ဖဲန့ၣ်လဲၤဝဲဒၣ်တုၤလၢ ဖိၣ်ဃဲသဝီန့ၣ် အဝဲသ့ၣ်ထံၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဂ့ၤမး လဲၤဆီကွၢ်ဝဲဒၣ်န့ၣ်လီၤ. တဲဝဲဒၣ် ဟ့ သဝီတဖျၢၣ်လၢညါပဟဲတဘျီလံတမ့ၢ်ဧါ. ဒီးန့ၣ်အပျဲၢ်လၢဝဲတဂၤနီၤ စီၤပၤပျဲၢ်လၢဝဲတဲ မ့ၢ်လၢညါတဘျီပဟဲန့ၣ် ပဟဲဖီၣ်သဝီဖိ နကွၢ်သဝီတဖျၢၣ်ဖးဃံဖးလၢ်ညါ လၢန့ၣ်တပၤန့ၣ်တၢ်ပျီတအံၣ်ဘၣ်နီၤ ဒီးထံကျိဖိယွၤလီၤဝဲဒၣ်လၢသဝီခၢၣ်သး ဒီးနကွၢ်စၢ်ပှၤသဝီဖိသ့ၣ်တဖၣ်အံၤဒ် နီၤ အဃိးထူၣ်သ့ၣ်တဖၣ်န့ၣ် အသးဒီဒူၣ်ဒီထၢနီၤ နကွၢ်စၢ်စံာ်ပျီသူၣ်ဘုန့ၣ် ကျီၢ်ပနၢ်ဒီဒူၣ်ဒီထၢ တၢ်မၤတခိၣ်အံၤဒီး ပကဘၣ်က့ၤတဲဝဲဒၣ်စီၤပၤဒီး ပကဘၣ်မၢဝဲဒၣ်စီၤပၤန့ၣ် ဟဲဝဲဒၣ်လၢသီတဘျီကဒီးန့ၣ်လီၤ. အိၣ်သနာ်တဲတကတၢၢ်ဒံးနီၤ ဖဲဝဲသ့ၣ်ကက့ၤအခါန့ၣ် ဖိၣ်ဃဲသကိးဒီးအပျဲၢ်ဘီၣ်သ့ၣ်ထံၣ်ထွဲခံနၤဧၢ မၤသးယါလီၤ. စီၤပၤပျဲၢ်သ့ၣ်တဖၣ်န့ၣ်ဟဲဂၤ 10 ဘျဲၣ် ဖိၣ်ဃဲဒီးအပှၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်လံ အအံၤန့ၣ်ကဲဝဲဒၣ်စီၤပၤပျဲၢ်မးနီၤ အဃိန့ၣ် အဝဲသ့ၣ်နါဒုးလိာ်သး ယၤဒုးလိာ်သး ခးလိာ်သးထံၣ်န့ၣ် ဘၣ်လၢဖိၣ်ဃဲန့ၣ် အသကိးဟဲတဲအီၤနၤဧၢနီၤ အပျဲၢ်ဟဲတဲအီၤ ဖိၣ်ဃဲဧၢ တဲဝဲ လၢန့ၣ်စီၤပၤဟဲလံနီၤ. ဖိၣ်ဃဲဆိကမိၣ်စီၤပၤဟဲနီၢ်ကီၢ်နီၤ ဖိၣ်ဃဲလဲၤလီၤ ဖိၣ်ဃဲခးသံစီၤပၤပျဲၢ်တဂၤခံဂၤ လၢခံလီၤဖီၣ်န့ၢ်ဝဲဒၣ်သၢဂၤလွံၢ်ဂၤ ဖိၣ်ဃဲထံၣ်ဒီးစီၤပၤတဟဲမ့ၢ်အိၣ်လၢပျဲၢ်အီၤမး မ့ၢ်လၢပျဲၢ်လၢဝဲတဂၤဒၢးထီၣ်ကသ့ၣ်က့ၤစံၣ်က့ၤတၢ်န့ၣ် ဝဲလူၤခံတချုး ဒီးဖဲန့ၣ်မၤယါလီၤ ဖိၣ်ဃဲဖီၣ်န့ၢ်ဝဲဒၣ်စီၤပၤပျဲၢ်လၢအမူဒူၣ်န့ၣ် ကးအီၤန့ၣ်လီၤ. နသုဟဲမၤတၢ်မနုၤလဲၣ်နီၤ. ဖဲန့ၣ်စီၤပၤပျဲၢ်တဲအီၤ ပဟဲမၤတၢ်မနုၤလဲၣ် ဟဲမၤတၢ်လဲၣ် နတလိၣ်သီၣ်တဂ့ၤ ပကဲစီၤပၤပျဲၢ်နပျၢ်ကွံာ်ဘၣ်အီၤ. စီၤပၤမ့ၢ်သ့ၣ်ညါဝဲန့ၣ် စီၤပၤကမၤသံနသုခဲလၢာ် တသ့ၣ်ညါအီၤ. ပှၤဖဲန့ၣ်ဖိၣ်ဃဲနံၤလီၤဝဲဒၣ်ဟးဟး ဖိၣ်ဃဲတဲဝဲဒၣ် နဆိကမိၣ်ယၤလၢမတၤတဂၤလီၤ. ယၤန့ၣ်ဖိၣ်ဃဲ နကွၢ်နီၣ်ယၤတဘၣ်အီၤတဲဝဲ. လၢညါတဘျီနသုဟဲနသုစီၤပၤ, ဒီးယခးနစီၤပၤဘိးကဘၣ်အခိၣ်သၣ်ဃံအီၤ, နစီၤပၤန့ၣ်သ့ၣ်ညါဝဲဒၣ်လၢယခးတၢ်တီအဃိန့ၣ် လၢခံကတၢၢ် ဖီၣ်န့ၢ်ဝဲဒၣ်ယပှၤသဝီဖိဒီး စံၣ်ကွံာ်, နဆိကမိၣ်ယကပျံၤနစီၤပၤန့ၣ်နီၤ ဖိၣ်ဃဲန့ၣ်တဲ ဘျီန့ၣ်ဖိၣ်ဃဲတဲဝဲဒၣ်အပျဲၢ်သ့ၣ်တဖၣ်န့ၣ် က့ၤဖီၣ်ယစီၤပၤပျဲၢ်သၢဂၤလွံၢ်ဂၤ, မ့ၢ်လၢသံဒူၣ်န့ၣ် လဲၤခူၣ်လီၤအံၤတဲဝဲ, ဝဲဖဲန့ၣ် ပှၤက့ၤဖီၣ်ထီၣ်ဝဲဒၣ်စီၤပၤပျဲၢ်လီၤ က့ၤဝဲနုာ်လၢသဝီ ပှၤက့ၤကၢတံၢ်ဝဲဒၣ်လံနီၤ, မ့မ့ၢ်လၢစီၤပၤပျဲၢ်လၢအစံၣ်ကွံာ်အဒၢးထီၣ်ကသ့ၣ်တဂၤန့ၣ်ဒီး က့ၤလံနီၤ, က့ၤတုၤလၢစီၤပၤနူၢ်ပူၤထံဃီန့ၣ် စီၤပၤတဲဝဲ, ဒီးနဟဲက့ၤဒီးဂၤလၢ်, ပှၤလၢအဂၤဒူၣ်န့ၣ်မး, ဖဲန့ၣ်အကစၢ်ညါကသါညါဃီၤဃဲၤဃီၤဃဲၤနီၤ တဲဝဲဒၣ်, စီၤပၤဧၢ တဲဝဲဒၣ်, နမၢပလဲၤကွၢ်တၢ် ပလဲၤစၢ်ကွၢ်တၢ်လၢသဝီပူၤဒီး ပလဲၤထံၣ်ဝဲဒၣ်သဝီဖိတဖျၢၣ်တဲဝဲ, ဖျါဃံဖျါလၤက့ၤမး လၢသဝီပူၤန့ၣ် တၢ်ပျီသ့ၣ်တဖၣ်န့ၣ် လဲၤတံၢ်တဲဝဲ, ပှၤသဝီဖိသ့ၣ်တဖၣ်န့ၣ် အိၣ်မူမူညါမုာ်မုာ်ခုၣ်ခုၣ်နီၤ, ဒီးသူၣ်ဘုသူၣ်ဟုကျီပနၢ်ဒီဒူၣ်ဒီထၢ ကဲဝဲသဝီတဖျၢၣ်အဃံလၤက့ၤမး သနာ်က့ ပလဲၤကွၢ်ဝံၤ ပဆိကမိၣ်သးလၢပကဟဲက့ၤ, ဖဲန့ၣ်ပတိၢ်ဝဲဒၣ်ဒီးဖိၣ်ဃဲ, ဒီးအပှၤတဒူၣ်န့ၣ်တဲဝဲ, မၤသံဝဲဒၣ်နပျဲၢ်သ့ၣ်တဖၣ်န့ၣ်လၢကၠီ, မ့မ့ၢ်လၢယၤန့ၣ်တဲဝဲ, ယဒၢးထီၣ်ကသ့ၣ်မ့ၢ်တချုးဘၣ်ဒီး ယမၢတပူၤဖျဲးယဘၣ်နီၤ, စီၤပၤတဲနတဲဒ်လဲၣ် ဖိၣ်ဃဲန့ၣ်, မၤဒ်အဖိၣ်ဃဲအံၤတဲဝဲ, ပှၤတဂၤန့ၣ် အိၣ်သဝီဖဲလဲၣ်နီၤ, ဖဲန့ၣ်စီၤပၤပျဲၢ်သ့ၣ်တဖၣ်န့ၣ်တဲအီၤ, အံၤအိၣ်ဝဲဒၣ်သဝီလၢတၢ်တဖျၢၣ်န့ၣ် တဘိးဘၣ်တဲဝဲနဘၣ်လဲၤ, တဲပျးဝဲဒၣ်တၢ်ထီၣ်တကျဲ ပှၢ်ဖဲန့ၣ် စီၤပၤန့ၣ်ကတဲာ်ကတီၤအသးလံ, သနာ်က့စီၤပၤန့ၣ်တိၢ်န့ၢ်ဝဲဒၣ်န့ၣ်နီၤ, ဖိၣ်ဃဲန့ၣ်ကဲဝဲတဂၤလၢခးချံၣ်တီဂ့ၤမး, အဃိန့ၣ် အဝဲတဆိကမိၣ်ဆံးဖိၣ်ဃဲဘၣ်နီၤ ဆိကမိၣ်လၢသးကံၢ်ပူၤတဘျီညါဒီး ယကလဲၤဂၤလၢအကယၤဒ်နီၤ, မ့မ့ၢ်လၢဖိၣ်ဃဲသကိးနီၤ, ဖါညါသိး, ဖါညါသိးဒီးလဲၤလၢဝ့ၢ်ပူၤန့ၣ်, လဲၤလၢဝ့ၢ်ပူၤလၢလဲၤမၤလိတၢ်န့ၣ်နီၤ, ထီၣ်ဘးလၢခံလါဘျဲၣ်လံ, ဖဲန့ၣ်အနီၢ်ကစၢ်န့ၣ် တသ့ၣ်ညါဘၣ်ကဘၣ်မၤလိယဲလဲၣ်, အဝဲလဲၤတိၢ်ဒီးအသကိးလၢဝ့ၢ်ပူၤတဂၤ, အသကိးတဂၤန့ၣ်ကဲဝဲဒၣ်ပှၤတဂၤလၢမၤကမၣ်တၢ်သိၣ်တၢ်သီ, ခီပညီပှၤတဂၤလၢတ့ကျိတ့ဝၣ်သ့နီၤ, ဖဲန့ၣ်ဖါညါသိးလဲၤသ့ၣ်ညါအသကိးလၢဝ့ၢ်ပူၤတဂၤအံၤလီၤ ဖဲန့ၣ်ဖါညါသိးစံး, ဝဲသကိးဒီးနၤတဂၤအံၤ, ယရ့ၣ်နဖးယံာ်လံ ပှၤကိးနမံၤယါလဲၣ်ဖဲန့ၣ်နီၤ, ဖါညါသိးစံးလီၤတဲဝဲဒၣ် နကိးယမံၤလၢဖါသူသ့လီၤတဲဝဲနီၤ, OK, ဖါညါသိးတဲအီၤဖါသူ, ဒီးတနံၤအံၤတနံၤ ယတထံၣ်နမၤနီတမံၤဘၣ် နကျိၣ်နစ့အါတၢ်သ့လဲၣ် နမၤတၢ်မၤဘျုးလဲၣ်နီၤ, ဖဲန့ၣ်ဖါသူတဲဝဲဒၣ်ဖါညါသိး, ဖါညါသိးတဲဝဲ, ယမၤတၢ်မနုၤလဲၣ် နအဲၣ်ဒိးသ့ၣ်ညါ, ယၤန့ၣ်ယမၤတၢ်လၢပှၤတ့ကျိတ့ဝၣ် company ကိးပူၤတဲဝဲ, ဟါ ဖါညါသိးတဲ, ဒီးဖါသူ, နတ့ကျိတ့ဝၣ်န့ၣ်, ပှၤတ့ကျိတ့ဝၣ်န့ၣ် ပှၤတ့ယါလဲၣ်နီၤ, ဖဲန့ၣ်ဖါသူန့ၣ်လဲၤကိး, လၢ company ဖးဒိၣ်န့ၣ်အံၤ, လဲၤဝၢ်လီၤတၢ်ကိးပူၤထံဃီန့ၣ်မၤသးလီၤ, ပှၤတ့ပသ့ၣ်ဒံးမီထါချံမီထါနီၤ RPG ဖးဒိၣ်ကျိဖးဒိၣ်ချံလဲၤလဲၤနီၤဖဲန့ၣ်, ပှၢ်ဖဲဒၣ်ဖါညါသိးထံထံဃီန့ၣ်, တဲဝဲဖါသူတဲဝဲ, နမၤလိယၤကသ့ယၤတဲဝဲ, ယတလဲၤထီၣ်ကၠိလဲၤထီၣ်မၤလိမၤလိနီတမံၤလၢၤဘၣ် ယကဟဲမၤလိအနၤလီၤနီၤ, ဘၣ်မနုၤဃိလဲၣ်န့ၣ်နီၤ, ပျဲတုၤအဝဲထံၣ်ဝဲဒၣ်ကျိချံပှၤသၣ်ကျိချံဖးဒိၣ်ယဲလီၤန့ၣ် အဝဲဆိကမိၣ်ဝဲဒၣ်ထဲတခါလီၤ, အဝဲက့ၤနီၣ်ထီၣ်ဘၣ်ဟဲဝဲဒၣ်အသကိးဖိၣ်ဃဲလၢအိၣ်လၢသဝီလၢကစၢၢ်ကလိကျါန့ၣ်နီၤ, တဘိဘၣ် ဖဲန့ၣ် ဖါသူတဲအီၤ, ဒီးနကမၤလိနၤမလီၤ တၢ်သ့ၣ်တဖၣ်အံၤနမၤန့ၣ် တဲဝဲကမၣ်တၢ်သိၣ်တၢ်သီ ပှၤမ့ၢ်ချုးန့ၣ် ပှၤမၤသံန့ၣ်သ့ၣ်ဝံၤလီၤ အဝဲပအိၣ်တၢ်လီၢ်သ့ၣ်တဖၣ်အံၤ တၢ်သိၣ်တၢ်သီဃ့မးတဲဝဲနီၤ, ဖါညါသိးတဲတလိၣ်ဘၣ် ဖါသူဧၢ နမၤလိယၤ, ဖါသူတဲဝဲ ဂ့ၤလံ မ့ၢ်ကမၤလိနၤဒၣ်ဝဲနီၤ, အဃိန့ၣ် စးထီၣ်ဖဲတၢ်တနံၤန့ၣ်ဝံၤန့ၣ် ဖါညါသိးနီၤ ဖိၣ်ဃဲသကိးဖါညါသိးန့ၣ် စးထီၣ်မၤလိလံနီၤ, ပှၤတ့ဝဲဒၣ်မီထါချံယါလဲၣ် မီထါမီဝၣ်ယါလဲၣ်နီၤ, RPG ယါလဲၣ်, ဝံၤလီၤန့ၣ် ဖါသူန့ၣ်လဲၤကိးလၢတၢ်ပျီဖးလဲၢ် ပှၤခးထီၣ်ဝဲဒၣ် ပှၤမၤကွၢ်ဝဲဒၣ်ကျိချံလီၢ်န့ၣ်နီၤ, ပှၢ်ဖဲန့ၣ် ဖါသူန့ၣ် တဲဝဲဒၣ်ညါသိးန့ၣ်လီၤ ညါသိးဧၢနီၤ, ခဲကဲရ့ နမၤလိနကျၢၤတစဲးတမှဲၤလံလံ ယကခးမဲာ်နၤတဲဝဲဒၣ်, အအံၤ တၢ်တခါန့ၣ် ပှၤကိးလၢမီထါတဲဝဲ အဝဲထုးဒီးမီထါဖးဒိၣ်တခိၣ်, ယၤချံနထံအံၤတဖျၢၣ်တဖျၢၣ်ယဲအံၤ, ဖဲန့ၣ် ဖါညါသိးတဲအီၤ, ပှၢ်နဒၣ်အံၤ နကမၤမနုၤလီၤတဲဝဲ, ဒီးယကခးမဲာ်နၤသ့တၢ် ဖါညါသိးလဲၤမၤလိတၢ်ဖါသူတယံာ်ဒံးဘၣ် တသ့ၣ်ညါဝဲနီၤ ဘၣ်ခးယဲလဲၣ်, ဖဲန့ၣ် ဖါသူပၢနုာ်လီၤ ဖါသူခးလီၤသီၣ်လီၤ ပျီလီၤလၢန့ၣ် ကြၤသးန့ၣ် ပှၢ်ဖဲန့ၣ် ဖါညါသိးမဲာ်ကျိနၤကျိနၤ တထံၣ်ဘၣ်ယဲနီတဘျီဒီး တဲဝဲ အ့ နဒၣ်ဖုတလၢ်, နတၢ်တခါအံၤနတ့အီၤလၢမနုၤဂီၢ်လဲၣ်နီၤတဲဝဲ, ဒီးပတ့အီၤမနုၤလီၤ ပတ့လၢခးလိာ်သးဂီၢ်ယၤတဲဝဲ, ဝံၤလီၤန့ၣ် ဖါသူထုးထီၣ်ဒီးလၢ RPG သးဘှါတဖျၢၣ်နီၤ, ဖဲန့ၣ်ဖါညါသိးတဲအီၤ ဒီးနတၢ်တခိၣ်အံၤပျ့ၤတၢ်လီၤ, နဘၣ်ခးယၤလီၤတဲဝဲလံ နဘၣ်ယီၤထီၣ်ဖံးအခိၣ်လိၤနီၤ, ဖါသူခးပၠးလံနီၤ, ဖါညါသိးကွၢ်လီၤထံဃီ, ဒီးဖုတလၢ်ဒၣ်အံၤ, ဖဲန့ၣ်ဖါသူတဲအီၤ ဂုာ်လၢတၢ်ကပၤစဲးတဲဝဲ လဲၤအိၣ်တၢ်လီၢ်ခံဘၣ်ကၠိ ခဲနခိၣ်သၣ်ဃံကဟးမၢ်တဲဝဲ, ဖဲန့ၣ်မၤယါလီၤ, ဖါသူသဲးထီၣ် RPG ကျုဒုတၢ်န့ၣ် RPG သးဘှါတဖျၢၣ်သီထီၣ်န့ၣ် ဖါညါသိးနၢ်ဒီးနီၤ, တကၠိၢ်ဖိသီၣ်လီၤလၢတၢ်ဝါထီၣ်ဘၣ်န့ၣ် လီၤညါကြၢးသးန့ၣ် မ့ၣ်အူကပီၤထီၣ်ညါနကွၢ်ဂ့ၤ ကျိချံဖးဒိၣ်ပိၢ်ဖးထီၣ်န့ၣ်, ဖဲန့ၣ် ဖါညါသိးစဲးလံနၤဧၢ, အဃိန့ၣ် တရၣ်ဘၣ်ပိာ်ဃိလီၤတၢ်မၤတခိၣ်အံၤဒ် မၤစၢၤယၤဒ်ဒွး ယကမၤလိဘၣ်တ့ယါလဲၣ်ဘၣ်ခးယါလဲၣ်နီၤ, အဃိန့ၣ် စးထီၣ်ဖဲန့ၣ်ဝံၤအလီၢ်ခံ ဖါညါသိးန့ၣ် ဂုာ်ကျဲးစၢးမၤလိသပှၢ်ပှၢ်လီၤနီၤ, တဘျီညါအံၤ ခး RPG ကွၢ်ရၣ်နီၤ, ခးမီထးသ့ၣ်သ့တံၢ်နီၤ, အနီၢ်ကီၢ်န့ၣ် ဖါသူန့ၣ် အဝဲမၤယဲန့ၣ်နီၤ, အဆှၢန့ၢ်ဝဲဒၣ်ဒီးပှၤသ့ၣ်တဖၣ်လၢအထီဒါဝဲဒၣ်ပဒိၣ်ပပှၢ်နၤဧၢနီၤ, ဖဲန့ၣ်န့ၣ်နီၤ အဝဲအိၣ်တၢ်လီၢ်လၢဝ့ၢ်ဒိၣ်ဝ့ၢ်ထီတမ့ၢ်ဧါနီၤ, ပှၤကညီလၢမၤကမၣ်တၢ်သိၣ်တၢ်သီ, မ့ၢ်လၢဖါညါသိးကျၢၤတၢ်ခိၣ်တၢ်ခံနီတမံၤမံၤဘၣ်နီၤ, မ့ၢ်ကျၢၤန့ၢ်ဘၣ်လံ မ့ၢ်န့ၢ်န့ၢ်ဘၣ်လံနီၤ, ပှၢ်မ့မ့ၢ်လၢစီၤပၤဒ်ဖဲန့ၣ်အခါန့ၣ် တၢ်ဒီလီၤစီၤပၤန့ၣ်နီၤ, အဝဲကူၣ်ထီၣ်တၢ်လံနၤဧၢ, ဆိကမိၣ်ဝဲဒၣ် သဝီဖိတဖျၢၣ်လၢညါဂၤအံၤလဲၤဒီး ယကမၤလၢန့ၣ်လီၤတဘျီညါအံၤနီၤ, အဃိန့ၣ် အဝဲကိးထီၣ်ဒီးအပျဲၢ်အဂၤ 100 နီၤ, ဒၢးထီၣ်ညါကသ့ၣ်န့ၣ် အ့ၣ်ဒု 100 လီၤန့ၣ်, ကၠီထီၣ်ညါတဘီဒီးချံဒီးဒီမဒုဒီဒူၣ်ဒီထၢန့ၣ်လဲၤလံနီၤ, ဖဲန့ၣ်အခါဘၣ်ဝဲဒၣ်လၢဖိၣ်ဃဲအပျဲၢ်အဘီၣ်သ့ၣ်တဖၣ်န့ၣ်နီၤ လဲၤဆီကွၢ်တၢ်လီၤထံၣ်ဝဲဒၣ်လၢစီၤပၤန့ၣ် ကတဲာ်ကတီၤထီၣ်သးလံနၤဧၢ, ကတဲာ်ကတီၤထီၣ်သးဒ်ဟဲပသ့ၣ်ဒီဒူၣ်ဒီထၢန့ၣ် ပှၢ်ဖဲန့ၣ်အခါန့ၣ် အနီၢ်ကစၢ်န့ၣ်နီၤ ကရီဒၢးထီၣ်ဝဲဒၣ် ကသ့ၣ်လီၤဟးက့ၤလၢဖိၣ်ဃဲအအိၣ်န့ၣ် တဝဲ ဖိၣ်ဃဲဧၢ ဖိၣ်ဃဲတဝဲ, အခဲအံၤန့ၣ်စီၤပၤန့ၣ်တဝဲ လီၤဂာ်ဝဲဒၣ်လၢကဟဲလၢပသဝီနၤတဝဲ, ဖိၣ်ဃဲတဲအီၤမ့ၢ်အီၤ, ဒီးနထံၣ်န့ၣ် ထံၣ်ဝဲတဝဲ, ခဲကဲအံၤန့ၣ် စီၤပၤဟဲန့ၣ်အါဝဲဒၣ်ဒိၣ်န့ၣ်လၢညါတဘျီန့ၣ်တဝဲ, ဒီးဟဲဝဲကဘၣ်ပှဲၤဆံလီၤ ဖိၣ်ဃဲစံးဝဲ, ဖိၣ်ဃဲသကိးတဲအီၤ, တလိၣ်စးလၢဆံန့ၣ် နဘၣ်စးလၢအကယၤအီၤတဝဲ, ခဲကဲအံၤစီၤပၤဟဲညါဒီးအပျဲၢ်အဘီၣ်ထီၣ်ဘးလၢအကယၤညါနီၤ, အ့ ဖိၣ်ဃဲတဲ, မ့ၢ်ညါန့ၣ်ဒ်တၢ်မၤတခိၣ်တပ့ၢ်လၢၤဘၣ်နီၤ, ဝံၤလီၤန့ၣ် ဖိၣ်ဃဲန့ၣ်ဆိကမိၣ်ဒၣ်လံ, မ့ၢ်ဟဲဂၤလၢအကယၤဒုဒီး ယသဝီဖိသ့ၣ်တဖၣ်အံၤဒီး ဖိဒံဖိသၣ်ဒီးမုၢ်လံၤမုၢ်ဝါဒုဒီးဘၣ်မၤဒ်လဲၣ်နီၤ, အဃိန့ၣ် ဖိၣ်ဃဲန့ၣ်တဲဝဲဒၣ် လဲၤတဲပှၤသဝီဖိကိးဂၤဒဲး မ့ၢ်လဲၤအိၣ်ခူသူၣ်ဝဲဒၣ်လၢပှၢ်ပူၤန့ၣ်လီၤနီၤ, ဖိဒံဖိသၣ်သ့ၣ်တဖၣ်န့ၣ် မ့ၢ်လဲၤအိၣ်ခူသူၣ် ဒီးပှၤမုၢ်လံၤမုၢ်ဝါလၢမိၢ်ဒၢသ့ၣ်တဖၣ်န့ၣ်နီၤ သူၣ်က့သးပှၢ်န့ၣ်, ဖိၣ်ဃဲမၢဝဲဒၣ် အသကိးသ့ၣ်တဖၣ်လဲၤပာ်ခူသူၣ်လၢကၠီလၢသဝီပူၤန့ၣ် အိၣ်တီၢ်အံၤထဲ ပှၤသူၣ်ဘီၣ်သးစၢ်ဒီး ကဲဝဲဒၣ်ပှၤလၢ အမၤလိတၢ်လၢကဒုးတၢ်သ့ၣ်တဖၣ်န့ၣ်လီၤနီၤ, မၢဖိၣ်ဃဲန့ၣ်မၢဝဲသ့ၣ်စံၣ်ခူသူၣ်လၢဟံၣ်ပူၤန့ၣ်လီၤ. လၢတၢ်မဲာ်ညါန့ၣ် ဖိၣ်ဃဲအိၣ်တီၢ်တဂၤလီၤ. ဖဲန့ၣ်ဖိၣ်ဃဲန့ၣ်လဲၤအိၣ်လၢသဝီခိၣ်ထီၣ်န့ၣ် ဆိကမိၣ်ဝဲဒၣ်စီၤပၤမ့ၢ်ဟဲကဘၣ်ဟဲကျဲဖဲလီၤ. အဃိန့ၣ် အဝဲတဲဘၣ်သမုၣ်သကိးသ့ၣ်တဖၣ်န့ၣ်, တလိၣ်ဟဲထီၣ်နီတဂၤတဂ့ၤ, နသုအိၣ်စံၣ်ခူသူၣ်လၢဟံၣ်ပူၤ, အိၣ်စံၣ်ခူသူၣ်လၢခံဝၣ်သ့ၣ်ခံဝၣ်ခံဂၤနီၤ, အိၣ်ခူသူၣ်လၢတၢ်ကပီၤကျါန့ၣ်ဘၣ်လံ. ကွၢ်လၢတၢ်အိၣ်သးမ့ၢ်တဂ့ၤဘၣ်န့ၣ်နီၤ, ယမ့ၢ်နဲၣ်ထီၣ်ယစုဒဲးန့ၣ်နီၤ သဲးအီၤတဲဝဲနီၤ, ဖိၣ်ဃဲန့ၣ်တဲဝဲဒၣ်. ဖဲန့ၣ် ဘၣ်မနုၤဃိဖိၣ်ဃဲန့ၣ် တအဲၣ်ဒိးဒုးတၢ်ဒံးဘၣ်, မနုၤလဲၣ် မ့ၢ်ဒုးဝဲဒၣ်န့ၣ်နီၤ, စီၤပၤဟဲဝဲဒၣ်အဂၤ 100 ညါဒီး ယပှၤယမၢ်ဒီးအဂၤ 50 တအိၣ်ဒီး ယမၤတပ့ၢ်ဘၣ်ဆိကမိၣ်နီၤ. အဃိန့ၣ် ဖိၣ်ဃဲလဲၤဆၢထၢၣ်လၢသဝီမဲာ်ညါလီၤ အိၣ်ခိးတၢ်လံ. မ့မ့ၢ်လၢစီၤပၤဒီးပျဲၢ်ဘီၣ်သ့ၣ်တဖၣ်န့ၣ်ဒီး ဟဲနီၣ်ဝဲဒၣ်ဒီးကသ့ၣ်သ့ၣ်တဖၣ်န့ၣ် ကွၢ်ဂ့ၤယၤနီၤ, ဟီၣ်ခိၣ်တနီၤမဒုတနီၤယၤ. ပျဲတုၤဟဲဝဲဒၣ်တုၤထံဃီန့ၣ် ဖိၣ်ဃဲကွၢ်ကၠိဖျါလံနီၤ. ဟီၣ်ခိၣ်မူခုၣ်မဒုခုၣ်နီၤ. ဖိၣ်ဃဲသ့ၣ်ညါလံ. ဖဲန့ၣ် ဖိၣ်ဃဲကွၢ်ဒၣ်လၢသမုၣ်သကိးသ့ၣ်တဖၣ်န့ၣ် လီၤတဝၢ်ဆိလိာ်သးဆိလိာ်သးနီၤ. တကၠိၢ်ဖိစီၤပၤန့ၣ် ဟဲတုၤထံဃီန့ၣ် စီၤပၤတဟဲဝဲလီၤဒံးဘၣ်, စီၤပၤကွၢ်ကၠိဝဲဒၣ်သဝီဒီးတဲဝဲဒၣ်, ဒီးနတဲသဝီတဖျၢၣ်အံၤ ပှၤကညီအိၣ်တဘျုးဂၤညါဒီး လီၤဂာ်လၢတၢ်အိၣ်ဘှံးယုၢ်တၢ်လဲၣ်နီၤ. စီၤပၤန့ၣ်တဲဝဲဒၣ်အပျဲၢ်တဂၤန့ၣ်, တဲဝဲဒၣ်တသ့ၣ်ညါဘၣ်နီၤ, စီၤပၤနကွၢ်လၢန့ၣ် ပှၤဆၢထၢၣ်အိၣ်လၢန့ၣ်တဂၤန့ၣ် တၢ်တဂၤန့ၣ်ကဘၣ်မ့ၢ်ဖိၣ်ဃဲတီတီနီၤ. ဖဲန့ၣ်စီၤပၤကွၢ်ဒံး, စီၤပၤတဲအိၣ်ခိးဖဲအံၤ, ယကလဲၤလၢအအိၣ်ဒံး. စီၤပၤဒၢးထီၣ်ကသ့ၣ် စီၤပၤလဲၤဝဲဒၣ်ကျီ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 နီၤ. လဲၤထံဃီန့ၣ် တိၢ်လိာ်သးဒီးဖိၣ်ဃဲလံ. ဖိၣ်ဃဲန့ၣ် ထံထံဃီန့ၣ် ဖိၣ်ဃဲသ့ၣ်ညါလံနီၤ. ဖိၣ်ဃဲတဲဝဲစီၤပၤ, တနံၤညါအံၤ နဟဲလၢယအိၣ်န့ၣ်နီၤ, နဟဲမၤတၢ်မနုၤလဲၣ် ဖိၣ်ဃဲန့ၣ်စံး. ပှၢ်စီၤပၤန့ၣ်တဲအီၤ, ဖိၣ်ဃဲ, လၢမဟါဂၤ ယပျဲၢ်သ့ၣ်တဖၣ်န့ၣ်ဟဲဖဲအံၤ, နဖီၣ်ယပျဲၢ်, ဒီးနမၤသံယပျဲၢ်, ဒီးယပျဲၢ်က့ၤတဲပျဲယၤခဲလၢာ်န့ၣ်လီၤ. ယပျဲၢ်လၢနဖီၣ်သ့ၣ်တဖၣ်နပာ်ဖဲလဲၣ်နီၤ. ဖဲန့ၣ် ဖိၣ်ဃဲန့ၣ်တဲဝဲဒၣ်စီၤပၤ, နပျဲၢ်လၢယဖီၣ်နတၢ်ယမၤသံနတၢ်န့ၣ်နီၤ, ဟဲကွၢ်ဆီဝဲဒၣ်ယတၢ်လီၢ်တၢ်ကျဲ. စီၤပၤတဲအီၤ, ဖိၣ်ဃဲ, ယၤန့ၣ်ယကဲစီၤပၤ, ယပတီၢ်ထီန့ၢ်နၤ, ယဒိၣ်န့ၢ်နၤ, ယအဲၣ်ဒိးမၤတၢ်မနုၤလၢမနုၤလၢယမၤသ့. ဒီးနဆိကမိၣ်လၢနကဒုးတၢ်သးဒ်ယၤန့ၣ်တဲဝဲ, နကွၢ်မးလၢန့ၣ်တဲဝဲ, နထံၣ်ဧါ. ယပျဲၢ် ယဘီၣ်သ့ၣ်တဖၣ်န့ၣ် ဟဲဂၤလၢကယၤကယၤ, နဆိကမိၣ်နကဒုးတဂၤန့ၣ်ဧါ. ခဲကဲယမ့ၢ်အဲၣ်ဒိးမၤလီၤကရဲဝဲဒၣ်နသဝီဖျၢၣ်အံၤန့ၣ် ယမၤလီၤကရဲသ့လၢာ်ကၠီ. ဖိၣ်ဃဲတဲအီၤ စီၤပၤ, စီၤပၤတရၣ်, နတလိၣ်ဆိကမိၣ်လၢနမၤလီၤကရဲတရၣ်, နဆိကမိၣ်ဒၣ်လၢယကအိၣ်ဃိဒိယလၢ ယၤန့ၣ်ယပှၤအိၣ်ဒီဒူၣ်တဲဝဲ, ဒီးယၤဒ်ယထံၣ်ဆူဘၣ်, အဃိန့ၣ်မၤယဲယဲအံၤ, နမ့ၢ်အဲၣ်ဒိးန့ၢ်ဝဲဒၣ်နပျဲၢ်သ့ၣ်တဖၣ်လၢ ယဖီၣ်နတၢ်န့ၣ်န့ၣ် ယကဟ့ၣ်လီၤနၤဒၣ်ဝဲ, သနာ်က့ယဟ့ၣ်လီၤနၤမ့ၢ်ဝံၤန့ၣ်နီၤ တဲဝဲဒၣ်, နကဘၣ်က့ၤနီၤ. စီၤပၤန့ၣ်တဲဝဲဒၣ်, ဖိၣ်ဃဲ ဖိၣ်ဃဲတဲဝဲ, သဝီတဖျၢၣ်အံၤန့ၣ် စးထီၣ်တနံၤဒီးဆူညါ ယကသ့တဲဝဲ, ယကသ့ကွံာ်. ဖဲန့ၣ်ဖိၣ်ဃဲတဲအီၤ နကသ့ကွံာ်ဒ်လဲၣ်နီၤ, ယကစၢ်သဝီဒီးယကစၢ်ဒီး နကဟးလူၤသ့ဝဲသဝီန့ၣ်ဘၣ်ဝဲလဲၣ်, နကဲစီၤပၤဒီး နကဘၣ်ကွၢ်ထွဲနထံဖိကီၢ်ဖိ နကဘၣ်အဲၣ်နထံဖိကီၢ်ဖိ နဟးမၤတၢ်ယဲအံၤ, နစီၤစ့တဂ့ၤနီတစဲးလဲၣ်နီၤ. ဖိၣ်ဃဲန့ၣ်တဲဒၣ်ဆူၣ်ထီၣ်တစဲးလံနီၤ. မ့ၢ်လၢစီၤပၤတဲအီၤ ဖိၣ်ဃဲ, လီၢ်ခၢၣ်ဝဲနၤအံၤန့ၣ် နဆိကမိၣ်ဝဲဒၣ်လၢ ယၤန့ၣ် ယမၤတၢ်တဘူၣ်ဘၣ်န့ၣ် ယကဲစီၤပၤန့ၣ် နသ့ၣ်ညါလီၤမ့ၢ်ဧါ, ယအဲၣ်ဒိးန့ၢ်တၢ်မနုၤလဲၣ် ယအဲၣ်ဒိးမၤတၢ်မနုၤလဲၣ် ယမၤသ့လီၤတဲဝဲနီၤ. အဃိန့ၣ် ပှၢ်ဖဲန့ၣ် အဝဲသ့ၣ်ခံဂၤနၤညဲလိာ်သး ညဲလိာ်သး, အဝဲသ့ၣ်တဲလိာ်သးတဘၣ်နၢ်ဘၣ်နၤဧၢ. ဖိၣ်ဃဲဆိကမိၣ်ဝဲတၢ်မၤတခိၣ်ဒ်တပ့ၢ်လီၤဘၣ်နီၤ. အဃိန့ၣ် ဖိၣ်ဃဲန့ၣ်နီၤ မၤဟူးထီၣ်ဝဲဒၣ်စုဒ့လၢအလီၢ်ခံလံ, မ့ၢ်လၢသကိးအိၣ်လၢတၢ်ကိးပူၤသ့ၣ်တဖၣ်န့ၣ် ထံၣ်ဝဲဒၣ်လံနီၤ, တၢ်မၤတခိၣ်ဒ်ဖိၣ်ဃဲကယုာ်ထီၣ်စုဆ့ၣ်လဲၣ်နီၤ. တဆိကမိၣ်စီၤပၤန့ၣ်ကွၢ်လီၤဝဲလၢသဝီပူၤလီၤ. စီၤပၤန့ၣ်ဆိကမိၣ်ထံအါလံ. ယမ့ၢ်ဝၢ်လီၤဒီးယပျဲၢ်သ့ၣ်တဖၣ်အံၤန့ၣ် ဘၣ်သ့ၣ်သ့ၣ်ဖိၣ်ဃဲတၢ်ကူၣ်ကဘၣ်အိၣ်တမံၤမံၤနၤ ဆိကမိၣ်နၤနီၤ. ဖိၣ်ဃဲတၢ်ကူၣ်ကဘၣ်အိၣ်တမံၤမံၤဒၣ်အီၤ. အဃိန့ၣ် ယကဘၣ်မၤဒ်လဲၣ်န့ၣ်နီၤ, ယကဘၣ်ဟဲဝၢ်လီၤလၢမုၢ်နၤခါနီၤ စီၤပၤန့ၣ်ဆိကမိၣ်ဝဲ, လၢပှၤသ့ၣ်တဖၣ်အံၤမံခါန့ၣ်နီၤ ယကသဲးလၢကၠီနီၤ. ဖဲန့ၣ်စီၤပၤတဲဝဲဒၣ်, ဖိၣ်ဃဲမ့ၢ်ယဲန့ၣ်မၤယဲဒ်သိးနတဲန့ၣ်ဝံၤလီၤ. နတဲယပျဲၢ်လၢနဖီၣ်န့ၢ်သ့ၣ်တဖၣ်န့ၣ် နကဟ့ၣ်လီၤယၤမ့ၢ်ဧါနီၤ. နဟ့ၣ်လီၤယၤမ့ၢ်ဝံၤန့ၣ် ယကက့ၤဒၣ်ဝဲနီၤ. ဖိၣ်ဃဲတဲအီၤနီၢ်ကီၢ်စီၤပၤ, ပှၤတဲအီၤနီၢ်ကီၢ်. အဃိန့ၣ်မၤယဲလီၤ. ဖိၣ်ဃဲမၤထီၣ်စုကျၣ်ကျၣ်န့ၣ် ဝဲဟဲကၠီၤလီၤန့ၣ် စီၤပၤပျဲၢ်သၢဂၤလွံၢ်ဂၤ, ဝံၤလီၤန့ၣ် ဝဲဘီၣ်လီၤစုဒ့ ဝဲက့ၤဟ့ၣ်လီၤစီၤပၤဃဲ. စီၤပၤတဲဝဲဒၣ် ဂ့ၤလံ. ဝဲတဲဝဲဒၣ်ပျဲၢ်ဘီၣ်သ့ၣ် ပျဲၢ်ဘီၣ်သ့ၣ်နီၤ ဃၣ်သးက့ၤအီၤနီၤ. အဃိန့ၣ် အဝဲသ့ၣ်ဃၣ်သးက့ၤလံ. ဖဲန့ၣ်အခါက့ၤန့ၣ်က့ၤတကုလီၤ. ဝံၤလီၤန့ၣ် ဖိၣ်ဃဲန့ၣ် တဲဝဲဒၣ်သုးမုၢ်သကိးသ့ၣ်တဖၣ်န့ၣ်, သုးမုၢ်သကိးသ့ၣ်, နသုလဲၤတဲဝဲသဝီဖိသ့ၣ်တဖၣ်န့ၣ်တဲဝဲဒၣ်, ဟဲက့ၤလၢသဝီပူၤန့ၣ်လံ. ယဆိကမိၣ်ဒီးစီၤပၤဒီး ကသ့ၣ်ညါလီၤသးလံနီၤ, လၢမၤဝဲတဘူၣ်ဘၣ်. ဖဲန့ၣ်ပှၢ် ပှၤက့ၤတဲဝဲသဝီဖိဖိဒံဖိသၣ် ပှၤမုၢ်လံၤမုၢ်ပှၢ်သ့ၣ်တဖၣ် နဟဲက့ၤလီၤန့ၣ် နဟဲက့ၤဖီတၢ်ဖီတၢ် မၤတၢ်ဖံးတၢ်မၤတၢ်နီၤ လၢသဝီပူၤဒ်သိးညီနုၢ်န့ၣ်လီၤ. အဝဲသ့ၣ်တသ့ၣ်ညါဘၣ်နီၤ, စီၤပၤန့ၣ်ကဟဲသဲးဝဲသ့ၣ်လၢမုၢ်နၤဟီန့ၣ်လီၤ. မ့ၢ်လၢစီၤပၤဒီးက့ၤတုၤတကုလီၤ တဲဝဲဒၣ်ပျဲၢ်သ့ၣ်အိၣ်ခိးအိၣ်ခိးတဲဝဲ, မၤယဲယဲအံၤ ပတက့ၤဒံးဘၣ်တဲဝဲ. တနၤညါအံၤ ပကဝၢ်လီၤဝဲဒၣ်လၢ ဖိၣ်ဃဲသဝီဒီး နသုဖီၣ်ဝဲဒၣ် ပှၤသူၣ်ဘီၣ်သးစၢ်ပိာ်ခွါနီၤ, သနာ်က့မ့ၢ်လၢမုၢ်လံၤမုၢ်ပှၢ်အမိၢ်ဒၢန့ၣ် မၤသံကလၢာ်နီၤ. စီၤပၤန့ၣ်တဲဝဲဒၣ် ဒီးမ့မ့ၢ်လၢဖိဒံဖိသၣ်န့ၣ်န့ၣ် ဖီၣ်ကလၢာ်တဲဝဲ. တနၤညါပကဝၢ်လီၤလၢမုၢ်နၤ 12 နၣ်ရံၣ်နီၤ. အိၣ်မ့ၢ်လၢဖိၣ်ဃဲဒီး အကစၢ်န့ၣ်နီၤ ပျဲတုၤပှၤသဝီဖိသ့ၣ်တဖၣ်ဟဲက့ၤလီၤဝဲ စံးဘျုးစံးဖှိၣ်ဖိၣ်ဃဲအံၤမးနၤနီၤ, သီသီခါဒီးဆိကမိၣ်ဒၣ်လၢဘၣ်ဒုးဒၣ်လံ တၢ်ဒုးကဲထီၣ်ဖးဒိၣ်လံနီၤ. ဖိၣ်ဃဲန့ၣ်တၢ်တနၤန့ၣ်နီၤ ဖိၣ်ဃဲမံနီၤလၢ လီၢ်မံခိၣ်ဒီး ဖိၣ်ဃဲနီၣ်ထီၣ်ဘၣ်အံၤဝဲဒၣ်လၢ အသကိး စီၤညါသိးနီၤ ဖးညါသိးန့ၣ်လီၤ. ဆိကမိၣ်သး ယသကိးဖးညါသိးတဂၤမ့ၢ်လဲၤမၤတၢ်လၢဝ့ၢ်ပူၤမၤသးဒ်လဲၣ်နီၤ, ကနၣ်ဟူတၢ်ကစီၣ်လၢမုာ်တမံၤမံၤယါနီၤ. မ့မ့ၢ်လၢဖးညါသိးဒီး တဘျီညါအံၤအကစၢ်န့ၣ်ကူၣ်ထီၣ်တၢ်လံနီၤ. ဘၣ်မနုၤဃိလဲၣ်န့ၣ် ဖဲစီၤပၤလဲၤဝဲဒၣ်လၢအသဝီခါန့ၣ်နီၤ, ပှၤသဝီဖိလၢအဂၤသ့ၣ်တဖၣ်န့ၣ်သ့ၣ်ညါဒီး တဲဘၣ်အံၤ, တဲဝဲဒၣ်ဖးညါသိးဧၢ တဲဝဲဒၣ်, ခဲအံၤန့ၣ် စီၤပၤလဲၤဒီးအပျဲၢ်လၢအကယၤကယၤလၢနသဝီန့ၣ်လီၤ, လဲၤမၤတၢ်မနုၤလဲၣ်ပတသ့ၣ်ညါဘၣ်နီၤ. ဖးညါသိးနၢ်ဟူယဲလီၤ သူၣ်ကိၢ်သးဂီၤဒၣ်လၢဖိၣ်ဃဲအဂီၢ်အံၤ, သနာ်က့ဝဲဆၢမုၢ်လၢ်ဝဲဒၣ်အံၤမး, လၢမ်သုတကဲထီၣ်တၢ်နီတမံၤတဂ့ၤနီၤ. ဒီးဖဲန့ၣ်အခါ ဝဲဆိကမိၣ်တၢ်လံနီၤ, တယံာ်ဘၣ်ဒီး ယကဘၣ်က့ၤနၤတဲဝဲ. ဝံၤလီၤန့ၣ် အဝဲလဲၤတဲအိၣ်သကိးတၢ်ဒီးအသကိးဖးသူတဲဝဲဒၣ်ဝဲ, သကိးဧၢတဲဝဲ, ယဆိကမိၣ် ခဲကတနွံယကက့ၤလၢသဝီနၤတဲဝဲ. ဖဲန့ၣ်ဖးသူစံးဒီးနက့ၤမၤမနုၤလီၤ တဲဝဲဒၣ် ယသကိးဖိၣ်ဃဲလိၣ်ဘၣ်တၢ်မၤစၢၤ ယဆိကမိၣ်ဒ်နီၤ, အဃိန့ၣ် ယအဲၣ်ဒိးက့ၤကွၢ်မၤတၢ်အိၣ်သးလၢသဝီပူၤ ဒီးယဃ့နၤတၢ်မၤစၢၤတမံၤကသ့ယၤ ဝဲတဲဖးသူ, ယၤ ယကက့ၤကၠီနၤ RPG တဖျၢၣ်ခံဖျၢၣ်နီၤ တခိၣ်ခံခိၣ်တဲဝဲ, ဒီးမီထးခံခိၣ်သၢခိၣ်ကသ့ယၤနီၤ. ဖဲန့ၣ်ဖးသူတဲအီၤ အ့ နက့ၤကၠီအါတဘၢနကမၤမနုၤလီၤနဒၣ်အံၤနီၤ, ဒီးယကသူအီၤယၤ ဖးသူတဲတသ့ဘၣ် တသ့ဘၣ်နီၤ, တၢ်သ့ၣ်တဖၣ်အံၤပှ့ၤဒိၣ်မၤကဲကဲအံၤ, ယကဟ့ၣ်လီၤနၤဒီး RPG တခိၣ် ဒီးမီထးတခိၣ်ကဲလံတဲဝဲ နက့ၤကၠီခံခိၣ်န့ၣ်. ဖးညါသိးဆိကမိၣ်ဝဲဒီး လၢစှၤကတၢၢ်န့ၣ်ခံခိၣ်ညါဒီးဘၣ်လံဧါသ့နီၤ, မ့မ့ၢ်လၢချံမီၢ်ဝဲကဝဲ, အမီထးချံန့ၣ် နမ့ၢ်အဲၣ်ဒိးဟံးန့ၣ်ဟံး ကွၢ်လၢနအဲၣ်ဒိးဟံးနီၤ, သနာ်က့မ့ၢ်လၢ RPG ချံန့ၣ် ယဟ့ၣ်နၤသ့ဖဲဖျၢၣ် 10 လီၤတဲဝဲနီၤ. ဖျၢၣ် 10 ညါဒီး တၢ်ဘျုးတဆံးဘၣ်နီၤ, ဖးညါသိးန့ၣ် ဆိကမိၣ်ဝဲသးပူၤကဲလံနီၤ. အဃိန့ၣ် အဝဲဘိၣ်ထီၣ်ဝဲဒၣ် ကျီၢ် RPG တခိၣ်နီၤ တမီထးတခိၣ်လီၤ ဘိၣ်ထီၣ်ဝဲဒၣ်ချံသၣ်သ့ၣ်တဖၣ်လီၤန့ၣ်နီၤ ဝဲတီထီၣ်ဝဲဒၣ်လံနီၤ. ဟးက့ၤလၢသဝီန့ၣ် ဆိကမိၣ်ဒၣ်လၢကဟးက့ၤလီၤလၢခဲတနွံနီၤ ဘိၣ်ထီၣ်ဘၣ်ဝဲ. မ့ၢ်လၢဖိၣ်ဃဲဖဲ 12 နၣ်ရံၣ်ကဘၣ်အခါန့ၣ်နီၤ ဖိၣ်ဃဲန့ၣ်တူၢ်ဘၣ်တၢ်လီၤတိၢ်လီၤဆီနီၤ. အဃိန့ၣ် အကစၢ်န့ၣ်မံတန့ၢ်ဘၣ်နီၤ မ့ၢ်လၢပှၤသဝီဖိဖိဒံဖိသၣ်မုၣ်လံၤမုၣ်ပှၢ်သ့ၣ်တဖၣ်န့ၣ် မံလၢာ်ကၠီနီၤ မံလၢာ်ကၠီ. သနာ်က့ဖိၣ်ဃဲဒီးသကိးန့ၣ်မံတန့ၢ်ဘၣ်. တစိၢ်ဖိနီၤ ဖဲ 12 နၣ်ရံၣ်ဘိးဘိးကဘၣ်အခါန့ၣ် ဖိၣ်ဃဲကွၢ်တၢ်လၢတၢ်ဖၢဃိန့ၣ် ဆိကမိၣ်လၢဆၣ်လီၤတဲာ်နီၤ. ဘၣ်ဃးဘၣ် စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ဟဲဝဲတံၢ်ဝဲဒၣ်အဝဲသ့ၣ်သဝီလီၤမၤယါလီၤ. ခးထီၣ်ပျၢ်ညါန့ၣ် အဘိလၢအကယၤကယၤန့ၣ် လီၤလၢသဝီပူၤဒံး. ဘၣ်ညါန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် သံညါတစှၤဂၤဘၣ် အိၣ်လီၤန့ၣ် စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ဟဲလီၤဒီးကသ့ဖဲန့ၣ် ဒီဒူၣ်ဒီထၢလီၤန့ၣ်နီၤ ဟဲဝဲလီၤလၢသဝီပူၤဒံးန့ၣ် ဖဲန့ၣ်ဖိၣ်ဃဲခးညါန့ၣ်နီၤ ထံတဂၤထံတဂၤလၢအသကိးသ့ၣ်တဖၣ်န့ၣ် နၤခးယၤခး. သနာ်က့ခီဖျိလၢစီၤပၤပျဲၢ်ဘီၣ်သ့ၣ်တဖၣ်အံၤ အါတလၢအဃိန့ၣ်နီၤ အဝဲသ့ၣ်မၤတကဲဘၣ်နီၤ. အဃိန့ၣ် ဖိၣ်ဃဲန့ၣ်တဲဝဲဒၣ်သမုၣ်သကိးသ့ၣ်တဖၣ်န့ၣ်နီၤ ဂုာ်ခံဂုာ်ခံနီၤ ပကဘၣ်စံၣ်ထီၣ်လၢသဝီပူၤလီၤ မ့တမ့ၢ်အဃိ ပကသံခဲလၢာ်န့ၣ်လီၤနီၤ. ဖဲန့ၣ်ဖိၣ်ဃဲန့ၣ် ကွၢ်ဝဲဒၣ်စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် ဒွဲၣ်အူအီၣ်ပသ့ဒံးနီၤ. ပှၤသဝီဖိဟံၣ်ဃီဒီးထံၣ်ပှၤမုၣ်ပှၢ်မၤသံ ထံၣ်ပှၤသးပှၢ်မၤသံ သနာ်က့မ့ၢ်လၢပှၤပိာ်ခွါလၢညၣ်ဘီၣ်ဒ်န့ၣ်ဖီၣ်ဝဲဒၣ်. ဖိၣ်ဃဲကွၢ်လီၤထံနီၤန့ၣ် ဖိၣ်ဃဲသးဘၣ်ဒိညါနီၤ. ဖဲန့ၣ်ဖိၣ်ဃဲကလဲၤမၤစၢၤလီၤ သကိးသ့ၣ်တဖၣ်န့ၣ် တဲဖိၣ်ဃဲဧၢ လဲၤဘၣ်ဆိနီၤ ပကဘၣ်စံၣ်အီၤ နမ့ၢ်လဲၤန့ၣ် နကသံစ့ၢ်ကီးန့ၣ်လီၤနီၤ. ပှၤကြီဖိၣ်ဃဲ ဖိၣ်ဃဲတဲတလိၣ်ကြီယၤတဂ့ၤနီၤ ဖိၣ်ဃဲကလဲၤန့ၣ်လီၤ. ဖဲတၢ်အသကိးအိၣ်ဒီးအံၤခံဂၤလီၤနီၤ. သကိးခံဂၤန့ၣ် ဖီတံၢ်ဝဲဒၣ်ဖိၣ်ဃဲလၢဃ့န့ၣ်လီၤနီၤ. မ့ၢ်လၢဖိဒံဖိသၣ်တနီၤနီၤမး သ့ၣ်ညါတၢ်ဃိတၢ်ဃံးဘၣ်နီၤ မံလၢမုၢ်နၤန့ၣ် ပှၤဒွဲၣ်အူလီၤညါဟံၣ်န့ၣ် သံညါနီၤ. မ့မ့ၢ်လၢစီၤပၤန့ၣ် အိၣ်လၢတၢ်ဖၢဃိန့ၣ်နီၤ ကွၢ်ကၠိလီၤထံဃီန့ၣ် ဆိကမိၣ်န့ၣ် ဖိၣ်ဃဲအံၤမၤတၢ်ဝဲထံၣ်နီၤ. အဲၣ်ဒိးဃ့ဘူၣ်ယၤ အဲၣ်ဒိးဒုးတၢ်လၢယၤ အဲၣ်ဒိးစးကွၢ်ဝဲဒၣ်ယၤ တဘျီညါအံၤမၤသးယါလီၤနီၤ. နသဝီဖျၢၣ်မ့ၢ်အူအီၣ်မး နကသ့ၣ်ညါလီၤသးမ့ၢ်ဧါနီၤ. ဖဲန့ၣ်စီၤပၤပျဲၢ်ဘီၣ်သ့ၣ်တဖၣ်န့ၣ်ဒုး လူၤဖီၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ဒီး ဖီၣ်စၢၤတံၢ်အီၤဝဲဒၣ်လံနီၤ. ဖိၣ်ဃဲဒီးသကိးန့ၣ်ကွၢ်ကၠိဒၣ်လၢယံၤန့ၣ် ထံၣ်ဝဲဒၣ်ပှၤသဝီသ့ၣ်တဖၣ်န့ၣ်နီၤ ဟံၣ်သ့ၣ်တဖၣ်န့ၣ် အူအီၣ်တဖျၢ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 ၣ်န့ၣ် အကစၢ်န့ၣ် ပှၤဘံလီၤမဲာ်သူၣ်ဘၣ်ဒိသးဘၣ်ဒိနီၤ. ပျဲတုၤစီၤပၤဒီးပျဲၢ်ဘီၣ်သ့ၣ်တဖၣ်န့ၣ်န့ၣ်နီၤ ဒွဲၣ်အူအီၣ်အံၤဝဲဒၣ်သဝီတဖျၢၣ်ဟံၣ်ဖျၢၣ်န့ၣ်ဝံၤ လၢကၠီနီၤ ဝံၤလၢကၠီဝံၤလီၢ်ခံဝဲသ့ၣ်ဖီၣ်ဝဲဒၣ် ပှၤသူၣ်ဘီၣ်သးစၢ်နီၤ လၢကဲပိာ်ခွါသ့ၣ်တဖၣ်န့ၣ်ဝံၤ အဝဲသ့ၣ် ဟးဒီးလီၤလီၤမၢ်ကွံာ်ဒီးနီၤ က့ၤလၢဝဲသ့ၣ်နူၢ်ပူၤန့ၣ်လီၤ. ဝါ စီၤပၤဒီး ပျဲတုၤဖီၣ်န့ၢ်ထံဃီန့ၣ်နီၤ မၢဝဲဒၣ်ပှၤလဲၤပျၢ်လီၤဝဲဒၣ်ပှၤလၢဖီၣ်န့ၢ်တဝၢ်န့ၣ် ဖံးတၢ်မၤတၢ်နီၤ လဲၤတုၤလၢစီၤပၤနုၢ်ပူၤထံဃီန့ၣ် ဘၣ်မၤတၢ်လီၤ. စီၤပၤန့ၣ်က့ၤအီၣ်ပျီၣ်ဘှဲဒီးပျဲၢ်ဘီၣ်သ့ၣ်တဖၣ်နၤနၤဧၢနီၤ ခီပညီမၤနၢၤတၢ်လံ. မ့မ့ၢ်လၢဖိၣ်ဃဲဒီးပှၤဖဲန့ၣ် ဖိၣ်ဃဲန့ၣ်ဟီၣ်ညါနီၤ က့ၤဝဲနုာ်လၢသဝီန့ၣ် တထံၣ်ဘၣ်ကညီနီတဂၤလၢၤဘၣ်. ဟံၣ်သ့ၣ်တဖၣ်န့ၣ်အိၣ်လၢကၠီ ကျီၢ်ပနၢ်သ့ၣ်တဖၣ်န့ၣ် တစံၣ်ဖျဲးတသ့ၣ်ညါဘၣ်နီၤ. လၢခံတနံၤ တၢ်ကစီၣ်တခါအံၤဟူထီၣ်သါလီၤလၢသဝီလၢအဂုၤအဂၤသ့ၣ်တဖၣ်န့ၣ်လီၤ. ပှၤတဲဝဲဒၣ်ဖိၣ်ဃဲသဝီန့ၣ်နီၤ ခီဖျိလၢတဒိကနၣ်ဝဲဒၣ်စီၤပၤဘၣ်ဃ့ဘူၣ်စီၤပၤအဃိန့ၣ် ခဲခဲအံၤန့ၣ် ဘျါလၢာ်လံနီၤ. အိၣ်လၢကၠီလံ. ပှၤပျဲၢ်ဒုးဝဲနၢ်ဟူဝဲဒၣ်တၢ်ကစီၣ်ယဲဒီး သဝီလၢအဂုၤအဂၤသ့ၣ်တဖၣ်န့ၣ် ပျံၤတၢ်ရၣ်နီၤ. တၢ်ကစီၣ်တခါလဲၤဟူထီၣ်ဝဲဒၣ်လၢဖါညါသိးနၢ်ကုပူၤ. ဖါညါသိးတဲယၤလဲၣ်, ယသဝီန့ၣ် စီၤပၤလဲၤဒွဲၣ်အူယတၢ်လၢာ်ကၠီ, ဒီးမၤသံဖိဒံဖိသၣ်မုၣ်လံၤမုၣ်ပှၢ် အ့ဟ့ၣ်စီၤပၤတဂၤသူၣ်အၢသးအၢဒၣ်သ့လံနီၤ. အဃိန့ၣ် အဝဲတဲဝဲဒၣ်သကိးဖါသူဧၢတဝၢ် တၢ်မၤတခိၣ်တပ့ၢ်လၢၤဘၣ် ယကဘၣ်က့ၤခဲလီၤနီၤ. အဃိန့ၣ် အဝဲယီၤထီၣ်အကျိချံပှၤသၣ်ဖဲန့ၣ် တီထီၣ်လ့ၣ်ပူၤဒီး အဝဲဟးက့ၤလၢသဝီန့ၣ်လီၤနီၤ. ဖဲဟဲက့ၤတုၤလၢသဝီအခါန့ၣ် ပှၤ ဖါသူန့ၣ်, ဖါသူဝဲလဲၣ် ဖါညါသိးန့ၣ်ကွၢ်လီၤပသ့ဒံး, အသဝီတဖျၢၣ်ဒံးတလီၤဃာ်သဝီလၢၤနီၤ. ဟံၣ်သ့ၣ်တဖၣ်န့ၣ် အိၣ်လီၤအိၣ်ညါသူယုၢ် ဒီးဘုဟုအမဒုအစ့ပျီသ့ၣ်တဖၣ်န့ၣ်န့ၣ် ပှၤဒွဲၣ်အူလၢာ်ကၠီလီၤ ကွၢ်နီၣ်သဝီမးတဘၣ်လၢၤဘၣ်နီၤ. လၢထံကျိဖိပူၤန့ၣ်မၤမနုၤလီၤ. ပှၤကၠိအိၣ်ညါတကၠိတကၠိတကၠိနီၤ ဒီးတကးဒံးဘၣ်အိၣ်တၢ်ကမံၤကမီၤဒီဒူၣ်ဒီထၢ. နီၢ်ကစၢ်န့ၣ်ကွၢ်လီၤဒီး ဖုတလၢ်ဧၢ, စီၤပၤအံၤ ဘၣ်မနုၤဃိဘၣ်မၤအၢမၤသီတၢ်တဘၢဘၢအံၤလဲၣ်. အနီၢ်ကစၢ်န့ၣ် ဆိကမိၣ်ဒၣ်ဆ့ၣ်နီၤဒံးပှၤ ဆိကမိၣ်ဒၣ်လၢအသကိးဖိၣ်ဃဲဒံးဘျးလၢာ်ကၠီလံ. အဃိန့ၣ် အကစၢ်န့ၣ်ဆ့ၣ်နီၤဟီၣ်ညါလၢသဝီကပၤန့ၣ်နီၤ ဂုၤယၤန့ၣ်လီၤနီၤ. စီၤပၤအံၤဘၣ်မနုၤဃိဘၣ်မၤယဲလဲၣ် ဖိသၣ်သ့ၣ်နတယွ့လီၤ နမၤသံလၢာ်ကၠီလၢနီၤ ဖဲန့ၣ် ဝဲဘၣ်ဒိဖဲဒ့ၣ်ဒၣ်အံၤန့ၣ် ကိၤတခီခီဟီၣ်တခီခီ ဆၢကတီၢ်ဖဲန့ၣ်ကဘၣ်ဝဲဒၣ်လၢဖိၣ်ဃဲန့ၣ်နီၤ အိၣ်ဝဲဒၣ်သဝီလၢဝဲကပၤန့ၣ် လၢသဝီခံလီၤလၢဝဲတပၤန့ၣ် ကွၢ်ကၠိဒီးထံၣ်ဝဲဒၣ် ဟ့ၣ် မတဂၤတဂၤလဲၣ်နီၤ ဆ့ၣ်နီၤဟီၣ်ဖဲန့ၣ် အဃိန့ၣ် အဝဲတဲဝဲဒၣ်သကိးခံဂၤန့ၣ်ဝဲ ပလဲၤကွၢ်သးမၤထံၣ်မတဂၤလဲၣ်နၤ. ဖဲန့ၣ်လဲၤကွၢ်ဝဲဒၣ်ဒီး, ဟ့, ပသကိးမုၣ်တဝဲ, ဒီးညါသိးဧၢ နဟဲက့ၤဆံးလီၤတဝဲ. ပှၢ်ညါသိးတဲ, ဟ့ ဖိၣ်ဃဲ နတသံဒံးမ့ၢ် ယဆိကမိၣ်သးလၢနသံလံဧါဒီးနီၤ, မၤယါလီၤ. ဖဲန့ၣ် ဖိၣ်ဃဲဒီးညါသိးန့ၣ် ဖီၣ်အုၣ်လီၤသးညါန့ၣ်နီၤ, ပှၢ်တဲဝဲဒၣ်, ယဘၣ်ဃ့ဝံသးစူၤနၤလီၤ ဖိၣ်ဃဲဧၢနီၤ, အနီၢ်ကီၢ်န့ၣ် ယမ့ၢ်ဟဲက့ၤလၢမဟါတနံၤခံနံၤန့ၣ်နီၤ တၢ်တကဲထီၣ်သးယဲအံၤဘၣ်. ခဲကဲနကွၢ်သးမၤဒံး, တဝီတဖျၢၣ်ကွၢ်နီတဘၣ်လၢၤတဲ. ဖိၣ်ဃဲတဲအီၤ, တလိၣ်တဲလၢၤရ့ဒၣ်, စီၤပၤအံၤန့ၣ် အတတီတယၤဘၣ်, လံၣ်အီၣ်လီယၤ နကွၢ်သးမၤဒံးတဲဝဲ, လၢအဟဲခါန့ၣ် ယပျၢ်ကွံာ်ဝဲဒၣ်အပျဲၢ်သ့ၣ်တဖၣ်န့ၣ် တဲဝဲဒၣ်လၢအတဟဲမၤအၢမၤသီဘၣ်လၢခံကတၢၢ်, အဝဲဃၣ်ဒူချၢသး, ခီပညီလံၣ်အီၣ်လီယၤန့ၣ်လီၤ. ပှၢ်ဖဲန့ၣ် ဖိၣ်ဃဲတသးမံဘၣ်. ဖိၣ်ဃဲတဲ မၤဒၣ်ဝဲယက့ၤမၤကၣ်နီၤ. ဖဲန့ၣ်ဖါညါသိးတဲအီၤ ဖိၣ်ဃဲ, တလိၣ်ကိၢ်တဂ့ၤတဲဝဲ, စးထီၣ်တနံၤညါအံၤန့ၣ်, ပကဒုးဆၢအီၤဒ် ပကလဲၤသဲးအီၤတုၤလၢဟံၣ်ခီၣ်ထံးလီၤတဲဝဲ. ဖိၣ်ဃဲတဲအီၤ ညါသိးဧၢ ညါသိးနမ့ၢ်နၤတဂၤန့ၣ် တပဟံၣ်ဘၣ်ဝဲနီၤ, နကလဲၤဝဲဒၣ်လၢစီၤပၤနူၢ်ခီၣ်ထံးဟံၣ်ခီၣ်ထံး နကခးကၠိဝဲဒ်လဲၣ်နီၤ. ပှၤအိၣ်ဒီးပျဲၢ်ဘီၣ်ဂၤလၢအကလၤကလၤလၢအကထိကထိ, နကလဲၤဒ်လဲၣ်နီၤ. ဖဲန့ၣ်ညါသိးတဲအီၤ နတသ့ၣ်ညါဧါ, ယလဲၤမၤလိတၢ်လၢဝ့ၢ်ပူၤန့ၣ် ဆၢမ့ၢ်လဲၤထီၣ်ကၠိထီၣ်ကီၢ်တဖၣ် ယလဲၤတိဒီးယသကိးဖါသူလ့ၣ် ယလဲၤမၤလိဝဲဒၣ်ဝဲတ့မီထးဒီးအါဘံယံၤန့ၣ်လီၤတဲဝဲနီၤ. ဖိၣ်ဃဲတဲအီၤ နတၢ်အံၤနကိးတၢ်ဒ်အံၤတကျၢၤလဲၣ်နီၤ, ဒီးနမ့ၢ်တကျၢၤဘၣ် ယကဒုးနဲၣ်ပျးနၤဒ်တဲဝဲ. လ့ၣ်အံၤနထံၣ်ဧါ အဝဲနဲၣ်ဝဲဒၣ်လၢလ့ၣ်ပူၤန့ၣ်နီၤ, အိၣ်ညါန့ၣ်တဘိၣ်ခံဘိၣ်ဘိၣ်ဒီးဝဲဒၣ်. ဖိၣ်ဃဲတဲအီၤမနုၤလီၤ, ဒီးတဲဝဲအါဘံယံၤ ဒီးမီထး, တဲယတကျၢၤ နကိးတၢ်ဒ်အံၤတသ့ၣ်ညါဒီး ဖိၣ်ဃဲသ့ၣ်ညါဘၣ်နီၤ, ဖိၣ်ဃဲတကျၢၤသးနီတဘျီဒီး. ဖဲန့ၣ်တဲဝဲ နတကျၢၤဘၣ်ဒ်သိးယၤယ့ၣ်လီၤတဲဝဲ, ယလဲၤလၢသီခါယတကျၢၤယ့ၣ်ဘၣ် လၢယကဒုးနဲၣ်ပျးနၤ. ဖါညါသိးဘီၣ်လီၤထံဃီဒုးနဲၣ်ပျး ဖိၣ်ဃဲဒီးပျဲၢ်အသကိးခံဂၤန့ၣ်ကွၢ်လီၤထံ, ဖၢညါသး ဒီးနတၢ်ဒူၣ်ကဲမနုၤလီၤ လီၤဃးလၢမ့ၣ်ပိၢ်ဝဲမုၢ်တဲဝဲ, ဒီးယတဲနၤဒ်တၢ်တခါအံၤလီၤတဲဝဲ. အံၤ အဝဲထုးထီၣ်ဝဲဒၣ် RPG လီၤ တၢ်တခါဝဲကိးဝဲဒၣ်လၢ RPG တဲဝဲ ခဲကဲမးယကခးပျးနၤ, သနာ်က့ယချံအိၣ်ဝဲဒၣ်ဖဲအဖျၢၣ်အဆံလီၤနီၤ. ယကခးပျးနၤ နကွၢ်မးဒ်နီၤ, လီၤထုးထီၣ်လၢမီထးတခိၣ်, ပှၢ် ဖိၣ်ဃဲသကိးခံဂၤန့ၣ်ဒုး စဲးဝဲတံၢ်နီၤ တၢ် နတၢ်တခိၣ်အံၤ ပှၤကိးယဲလီၤတၢ်, တၢ်မီထးနီၤလၢချံဒ်နီၤ ဒုးနဲၣ်ပျးချံတစးဘၣ်. ဝံၤလီၤန့ၣ်နီၤ, အဝဲသ့ၣ်လဲၤနီၣ်ဝဲဒၣ်လ့ၣ်လၢစံာ်ပျီကပၤလီၤ တဲဝဲဒၣ်, နထံၣ်ဧါ, လၢန့ၣ် ယကခးပျးနၤတဲဝဲ, အဝဲနဲၣ်ကၠိဝဲဒၣ်အိၣ်ဒီးတၢ်ထူၣ်ဖးဒိၣ်တထူၣ်နီၤ, လိၣ်စံာ်ပျီဝါလၢဝဲတပၤန့ၣ် ဖိၣ်ဃဲကွၢ်ဒီး တဲဝဲ ညါသိး, နကခးဝဲဒၣ်တၢ်ထူၣ်တထူၣ်န့ၣ် နအိၣ်လ့ၣ်အံၤန့ၣ်. ညါသိးတဲအီၤ အၢ ယကခးပျးနၤ, နဆၢမ့ၢ်ယခးတဘၣ်ဘၣ်န့ၣ်. ဖိၣ်ဃဲဆိကမိၣ်ဆံးဝဲဒၣ်နီၤ, ဖိၣ်ဃဲတဲအီၤ, နခးဝဲဒၣ်တၢ်ထူၣ်တထူၣ်န့ၣ်မ့ၢ်ဘၣ်န့ၣ်တဲဝဲ, ယကဒုးမ့ၢ်သီ 10 တဲဝဲနီၤ, တဲဝဲ, ညါသိးတဲ ဖိၣ်ဃဲ ဖိၣ်ဃဲ, မၤယဲန့ၣ်ဘၣ်ဆိနီၤ, တလိၣ်အသီ 10 ဘၣ် နဒုးမ့ၢ်တသီကဲလံတဲဝဲ, လၢယကခးပျးနၤ. ဖဲန့ၣ်အဝဲဂီၤလီၤဝဲဒၣ် RPG ချံတဖျၢၣ်, ဆဲထီၣ်ဝဲဒၣ်ဒီးပညိၣ်ဝဲဒၣ်နီၤ. မ့ၢ်လၢဝဲခံဂၤဒီးအိၣ်တၢ်လီၢ်ခံတဖျၢၣ် နတၢ်ဃဲအိၣ်ဒီးပူၤမူနီၤမး မ့ၣ်အူပျီဝဲ မဒုးပျီဝဲနီၤ လဲၤကွၢ်ဝဲကဒံကဒါနီၤ. ညါသိးတဲအီၤ နသုခံဂၤန့ၣ်အိၣ်မ့ၢ်ယံၤအိၣ်မ့ၢ်ယံၤနီၤ, တဘၣ်လီၤ ဒီးလီၢ်ကဖျးသံနသုတဲဝဲနီၤ, အတကျၢၤနီၤ ပခးဝဲဒၣ် RPG ဧါ. ဖဲန့ၣ်နီၤ, ဖိၣ်ဃဲဒီးသကိးန့ၣ် ဆၢထၢၣ်ကွၢ်ဒၣ်တၢ်ကပၤထံဃီနီၤ. ဖဲန့ၣ် ညါသိးန့ၣ်အိၣ်ဒီးတဘိဝဲနီၤ တၢ်ထူၣ်တထူၣ်န့ၣ်ကွၢ်ကၠိဖျါဆံးပျံၤပူၤလီၤနီၤ. ဖဲန့ၣ်နီၤ ညါသိးသဲးဝဲဒၣ်ကဒုဒုသးန့ၣ် ပျဲဒီးခးကဒုသးန့ၣ်မၤယါလီၤ. ဖိၣ်ဃဲသကိးခံဂၤန့ၣ် ရ့လၢတၢ်ကပၤယဲကီးနီၤ အဝဲဖၢနၤ မ့ၢ်လၢဖိၣ်ဃဲနးတအၢညီမးယဲလီၤနီၤ. သီၣ်လီၤကဒုဒုတကၠိဖိန့ၣ် ဆိကမိၣ်ဒီးနတၢ်တခိၣ်အံၤပျံၤတၢ်သဲလီၤနီၤ. ဒီးယတဲနၤဝံၤလံတမ့ၢ်အီၤနီၤ တဲတကတၢၢ်ဒ်နီၤ. RPG ချံန့ၣ် လဲၤဘၣ်ဝဲဒၣ်တၢ်တထူၣ်န့ၣ် အမိၢ်ပှၢ်ပၢပၢန့ၣ်မၤယါလီၤ. အိၣ်ဒီးဖဲန့ၣ် ကဂုကဂုသးန့ၣ်မ့ၣ်အူလၢကဲထီၣ်ညီမးယဲလီၤနီၤ. ဒီးဖဲန့ၣ်တၢ်တထူၣ်န့ၣ် လီၤပီဝဲန့ၣ် လီၤကူၣ်ဝဲဒၣ်န့ၣ် ပျဲတုၤဖိၣ်ဃဲထံၣ်ဝဲဒၣ်န့ၣ်ထံဃီန့ၣ် ဖိၣ်ဃဲမဲာ်ကျိနါကျိနီၤ. ဖိၣ်ဃဲတဲဝဲဒၣ်, ညါသိး, ဒီးနတၢ်အံၤ RPG တခါအံၤပျံၤတၢ်သဲလ့ၣ်တဲဝဲ. ဒီးယတဲနၤလံ ညါသိးတဲဝဲဒၣ်နီၤ, ယကလဲၤသဲးလီၤပီၢ်ဝဲဒၣ်စီၤပၤဟံၣ်တဲဝဲနီၤ. ဖိၣ်ဃဲတဲဝဲဒၣ် မၤလၢယၤနတလိၣ်ခးဘၣ်တဲဝဲ, လၢယၤယကလဲၤခးနသိၣ်လိယၤအီၤနီၤ. ဖဲန့ၣ်တၢ်ကျိချံ ညါသိးဟဲက့ၤကၠီၤန့ၢ်ဝဲဒၣ်ဖဲဖျၢၣ် 10 နီၤ, ခဲခးဝဲဒၣ်တဖျၢၣ်လံ အိၣ်တီၢ်ခွံဖျၢၣ်လီၤ. တဲဝဲဒၣ်ဂ့ၤလံဖိၣ်ဃဲနီၤ. ဝံၤလီၤန့ၣ် အဝဲထုးအီၤလၢမီထးခးပျးဝဲဒၣ်နီၤ. ဖဲန့ၣ်နီၤ ညါသိးန့ၣ် အဝဲသိၣ်လိဝဲဒၣ်ဖိၣ်ဃဲသကိးခံဂၤန့ၣ်နီၤ အပျဲၢ်ခံဂၤန့ၣ် မီထးနီၤ ဘၣ်ခးဒ်လဲၣ်, မ့ၢ်လၢဖိၣ်ဃဲကစၢ်န့ၣ် အဝဲသိၣ်လိဝဲဒၣ်လၢ RPG နီၤ. ပျဲတုၤဖိၣ်ဃဲခးဝဲဒၣ်ခံထံၣ်ဝံၤလီၢ်ခံ ဖိၣ်ဃဲသ့ၣ်ညါလံနီၤ, တဘၣ်နီတမံၤဧါတဲဝဲ, ယခးဘၣ်လံနီၤ, မၤလိဝဲတဘျီညါချ့တံၢ်နီၤ. ဖဲန့ၣ်ညါသိးတဲအီၤ မၤသးယါလီၤဖိၣ်ဃဲ, အံၤနတိၢ်န့ၢ်န့ၢ်လံမ့ၢ်ဧါ, တခါအံၤန့ၣ်ကဲဝဲဒၣ် RPG လံ တခါအံၤမီထးနီၤ, ဆိကမိၣ်တဘျီညါအံၤ နတလိၣ်သူဝဲဒၣ်နချံနပျၢ်သ့ၣ်တဖၣ်အံၤလၢၤဘၣ်နီၤ. ပှၢ်ဖိၣ်ဃဲတဲ, ဒီးညါသိးနဝဲ, နလဲၤမၤလိတၢ်ကဲဒီး နတဟဲက့ၤကၠီၤမ့ၢ်အါဘၣ်လဲၣ်တဝဲ, နကွၢ်တၢ်အံၤ နမ့ၢ်ဟဲက့ၤကၠီၤမ့ၢ်အါဒီး ပလဲၤမၤလီၤကရဲဝဲဒၣ်ကၠီၤပၤနုၢ်သ့ဒီဖျၢၣ်နီၤ. ပှၢ် ဖဲန့ၣ်ဖိၣ်ဃဲသးခုတံၢ်နီၤ, အဃိန့ၣ် အဝဲသ့ၣ်လွံၢ်ဂၤန့ၣ်အိၣ်ဖှိၣ်လံနီၤ. ဖိၣ်ဃဲတၢ်တသးမံကၠီၤပၤနီတစဲးဘၣ်နီၤ, တဲဝဲဒၣ်ဒ်လဲၣ်န့ၣ်, ကၠီၤပၤမၤလီၤပှီၢ်ဝဲဒၣ်ယသဝီယဲၢ်ဒီး ယၤစ့ၢ်ကီးယကမၤကၢ်အံၤလီၤနီၤ. အဃိန့ၣ် တဲဝဲဒၣ်ပကဘၣ်မၤဒ်လဲၣ်နီၤ. ညါသိးန့ၣ်တဲဝဲဒၣ် မၤကဲကဲအံၤ, ပမ့ၢ်လဲၤခးဝဲဒၣ်ကဲကဲန့ၣ်န့ၣ်နီၤ ဘၣ်သ့ၣ်သ့ၣ်ကဘၣ်ဝဲဒၣ်ပသမုၣ်သကိးပှၤသဝီဖိလၢအမၤတၢ်လၢကၠီၤပၤနုၢ်ပူၤလၢအဂၤန့ၣ်လီၤ. အဃိန့ၣ် ပကဘၣ်လဲၤကွၢ်ဆိဘၣ်စၢၤတဲဝဲ, ပကလဲၤဆီကွၢ်စၢ်မၤဒံး ကၠီၤပၤနုၢ်န့ၣ်အိၣ်ဒ်လဲၣ်, ပကဘၣ်ဝဲနုာ်ဒ်လဲၣ်, ပကဘၣ်ခးဒ်လဲၣ်. ဘၣ်မနုၤဃိလဲၣ်န့ၣ် RPG ချံသ့ၣ်တဖၣ်အံၤနီၤ ခးဒ်တပ့ၢ်ဘၣ်နီၤတဲဝဲ. အဃိန့ၣ်နီၤ အဝဲသ့ၣ် မၢဝဲဒၣ် အသကိးတဂၤအပျဲၢ်တဂၤလဲၤဆီကွၢ်, တဲဝဲဒၣ်နလဲၤလၢကၠီၤပၤနုၢ်န့ၣ် နလဲၤဆီကွၢ်ဒံး, ဘျီနဟဲက့ၤတဲပျးဝဲ, တၢ်လီၢ်တၢ်ကျဲမၤသးဒ်လဲၣ်နီၤ. ဖဲန့ၣ်နီၤ ဖိၣ်ဃဲအပျဲၢ်အိၣ်တဂၤလဲၤလံ. မ့မ့ၢ်လၢကၠီၤပၤဒီးပှၢ်အီၣ်ပျီၢ်ဝဲလဲၤလီၤနီၤ. ဒီးတနံၤအီၤတနံၤန့ၣ် အဝဲတဲဝဲဒၣ်အပျဲၢ်သ့ၣ်တဖၣ်န့ၣ်လီၤ. ပျဲၢ်ဖိသ့ၣ်ဧၢ, တနံၤညါအံၤ ပှၤလၢနၢ်က့ၣ်အိၣ်ဂၤဂၤဒံးဧါတဲဝဲ, ပှၤသဝီဖိလၢနသုတဲဒီးတကနၣ်နသုကလုၢ်ဘၣ်န့ၣ် အိၣ်ယၤ, သုလဲၤဃ့ဝဲဒၣ်တၢ်ခိတၢ်သွဲလၢသဝီပူၤန့ၣ် ပှၤလၢတဟ့ၣ်နၤဘၣ်အိၣ်ယၤ. တၢ်ပှၤသဝီဖိနီၤ သဝီလၢအဂုၤအဂၤသ့ၣ်တဖၣ်န့ၣ် ပျဲတုၤနၢ်ဟူဝဲဒၣ်လၢကၠီၤပၤန့ၣ် လဲၤမၤလီၤကရဲဝဲဒၣ်ဖိၣ်ဃဲသဝီတထံၣ်ဃီန့ၣ်နီၤ. ဖဲန့ၣ်သဝီသးပှၢ်မ့ၢ်ဂ့ၤ ပှၤခိၣ်ပှၤနၢ်မ့ၢ်ဂ့ၤလၢသဝီပူၤ, ကၠီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် မ့ၢ်လဲၤဝၢ်လီၤဃ့ဝဲဒၣ်တၢ်ခိတၢ်သွဲန့ၣ် အဝဲသ့ၣ်န့ၣ်နီၤ အိၣ်ဝဲတအိၣ်ဝဲဘၣ်ဟ့ၣ်လီၤလၢာ်ကၠီနီၤ. ပှၤသဝီဖိတနီၤဘၣ်ဒုးမ့ၢ်ကီမ့ၢ်နီၤ တအီၣ်ဘၣ်မ့ၤအီဘၣ်ထံဘၣ်နီၤ. ဘၣ်မနုၤဃိလဲၣ်တၢ်အဝဲသ့ၣ် အကျီၢ်အိၣ်တဒုဒီး မၢအီၤလၢထဲဝဲဒၣ်ပနၢ်အိၣ်တဒု မၢအီၤလၢကမၤအီၣ်ဘုမၤအီၣ်ဟု, ကၠီၤပၤဟဲဃ့ဝဲဒၣ်တၢ်ခိတၢ်သွဲဒီး အဝဲသ့ၣ်ဟ့ၣ်ဝဲဒၣ်တအိၣ်ဘၣ်ဒီး ဘၣ်ဟ့ၣ်လီၤဝဲဒၣ်လၢကျီၢ်ပနၢ်. တနီၤနီၤန့ၣ်မၤတၢ် PDF မၤတၢ်သ့ၣ်တသ့နီတမံၤလၢၤဘၣ်လီၤ ဘၣ်ကိးမ့ၤကိးထံနီၤ. တနံၤအံၤတဲတဘူၣ်နီတဂၤဘၣ်နီၤ. မ့ၢ်လၢဖိၣ်ဃဲဒီး အိၣ်ခိးလံနီၤ, ဆိကမိၣ်ဝဲဒၣ်ကမၤသးဒ်လဲၣ်နီၤ. ဖဲန့ၣ်ဖိၣ်ဃဲအပျဲၢ်လၢအလဲၤကွၢ်ဆီတၢ်န့ၣ် လဲၤကွၢ်ပသ့ၣ်ဒီးကၠီၤပၤနုၢ်တခါတၢ်ဘြဲဘၣ်နီၤ. ဖဲန့ၣ်ကၠီၤပၤန့ၣ်အိၣ်ပသ့ၣ်ဒီးအကသ့ၣ်ကဆီဒီအီဒူၣ်ဒီထၢနီၤ. ဒီးအပျဲၢ်အဘီၣ်သ့ၣ်တဖၣ်န့ၣ်ဒီး နီၤ ထံၣ်ဝဲဒၣ်လီၤဘီလီၤမုၢ်ရၣ်, ဒီးကွၢ်ဒီးဝဲဒၣ်လၢန့ၣ်တပၤန့ၣ် ကၠီၤပၤန့ၣ်မၢဝဲတ့ဒီးန့ၢ်ဝဲဒၣ်နုၢ်သ့ၣ်တဖၣ်န့ၣ်နီၤ ဝဲဘၣ်မၤတၢ်နးရၣ်နီၤ. ဘၣ်ယိးတၢ်ဃၢအိၣ်က့မဒုက့နီၤ ဘၣ်တ့ဒီးညါတၢ်လီၢ်တၢ်ကျဲဒိၣ် တနီၤနီၤန့ၣ် ယတဲနၤကိးကိးကဆဲဆဲနီၤ မ့ၢ်ဘၣ်တၢ်စူၤတၢ်ဆါတသ့ၣ်ညါ တနီၤနီၤလၢသံလၢကျဲကပၤအိၣ်ဒံးနီၤ ကၠီၤပၤမးတကနၣ်ဃုာ်ဘၣ်. ဖဲန့ၣ် ဖိၣ်ဃဲအပျဲၢ်ဒီးထံၣ်ယဲဒီး ပှၤကစၢ်န့ၣ် ဆိကမိၣ်လၢသးအပူၤဖုတလၢ်ဧၢနီၤ, ကၠီၤပၤတဂၤအံၤကမၤထီၣ်အနုၢ်တဖျၢၣ်ဒိၣ်တဘၢဘၢညါအီၤ. အဃိန့ၣ် အဝဲဟဲက့ၤလၢဖိၣ်ဃဲအိၣ်ဒီးတဲဝဲဒၣ် ဖိၣ်ဃဲဧၢ တဲဝဲ, ယလဲၤကွၢ်ဆီဝဲဒၣ် ကၠီၤပၤအနုၢ်တဖျၢၣ်အံၤ လီၤဘီလီၤမုၢ်ပသ့ဒံးနီၤ တဲဝဲ. ဖိၣ်ဃဲတဲအီၤ မၤသးယါလီၤ နထံၣ်တၢ်မနုၤသ့ၣ်တဖၣ်လီၤ တဲဝဲဒၣ်. တရၣ်ယလဲၤန့ၣ် လၢနုာ်ဝးဝးန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ကဝဲတံၢ်အဝးဝးတဲဝဲ. ဒီးလၢတၢ်ကိးပူၤန့ၣ် အိၣ်ညါဒီးကသ့ၣ်သ့ၣ်တဖၣ်န့ၣ် ကၠီၤပၤအပျဲၢ်အဘီၣ်န့ၣ်နီၤ ဒီဒူၣ်ဒီထၢ ဒီးပှၤလၢအဖီၣ်ဝဲဒၣ်န့ၢ်သ့ၣ်တဖၣ်န့ၣ်နီၤ မၢတ့ဒီးဝဲဒၣ်အဝ့ၢ် တ့ဒိၣ်ဒီးဝဲဒၣ်ခူတၢ်ဖျးတၢ်မနုၤအဒိဒီဒူၣ်ဒီထၢန့ၣ်လီၤနီၤ. တဲဝဲဒၣ် ပမ့ၢ်လဲၤဝဲနုာ်ဒီး လၢပဂီၢ်ဒီးကကီတကဲးနီၤ. ဖဲန့ၣ် ဖိၣ်ဃဲတဲဝဲဒၣ် ကီဝဲလဲၣ်နီၤ မၤဒ်သိး ကၠီၤပၤအံၤကမၤတဘၢဘၢယၤနီၤ. ဖဲန့ၣ် တဲဝဲဒၣ်ညါသိးန့ၣ်လီၤ. ဝဲသကိးနီၤ, တဲဝဲဒၣ်နတဲပျဲယၤဒ် တၢ်မၤတခိၣ်ပကမၤဒ်လဲၣ်နီၤ. ယဆိကမိၣ်ပဝၢ်လီၤခးအီၤယၤ မ့တမ့ၢ်ပကဘၣ်ခးယၤလဲၣ်နီၤ. ဖဲန့ၣ် ညါသိးန့ၣ်တဲအီၤ, မၤယဲယဲဖိၣ်ဃဲတဲဝဲ, နၤဒီးယၤခံဂၤအံၤ ပကဘၣ်လဲၤတဲသကိးဆိတၢ်ဒီးကၠီၤပၤဒ်တဲဝဲ. ဖိၣ်ဃဲတဲအါ တပ့ၢ်ဘၣ် တပ့ၢ်ဘၣ်, မၤယဲဒ်တပ့ၢ်ဘၣ်နီၤ. ဒီးတပ့ၢ်ယၤလဲၣ်တဲဝဲ, ဒီးလၢညါတဘျီယတဲဝံၤလံတဲဝဲ, လၢခံကၠီၤပၤန့ၣ်နီၤ, သ့ၣ်စးဖီၣ်ဒီးလၢယဖၢခိၣ်နီၤ, မၤယဲလီၤနထံၣ်ဧါ, ခီဖျိလၢယနာ်အီၤအဃိန့ၣ် ယသဝီဘၣ်အူအီၣ် ယသဝီဖိဘၣ်သံ ဖိဒံဖိသၣ်ဘၣ်သံ ဖီၣ်သ့ၣ်သဝီဖိဒီဒူၣ်ဒီထၢ, နကနာ်အီၤန့ၣ်, တဘၣ်နီတမံၤဘၣ်တဲဝဲ ခဲကဲပအိၣ်ဒီး RPG, ပအိၣ်ဒီးမီထးလံ, နကပျံၤအီၤမနုၤလဲၣ်, ပလဲၤတဲဆိ, ပလဲၤတဲအီၤလၢပျၢ်ကွံာ်ပသဝီဖိသ့ၣ်တဖၣ်န့ၣ် မ့ၢ်တပျၢ်ဘၣ်န့ၣ်နီၤ, ပကဒွဲၣ်အူထီၣ်ဝဲဒၣ်အဟံၣ်န့ၣ်လီၤ. ဖိၣ်ဃဲဆိကမိၣ်ကဒံဆိကမိၣ်ကဒါ အၢ မၤဒ်လဲၣ်, လဲၤအီၤတဲဝဲမ့ၢ်န့ၣ်, အဃိန့ၣ် အဝဲသ့ၣ်ပိာ်လိာ်သးခံလဲၤတုၤလၢကၠီၤပၤနူၢ်မဲာ်ညါန့ၣ်လီၤ. မ့ၢ်လၢကၠီၤပၤဒီးအပျဲၢ်သ့ၣ်တဖၣ်န့ၣ် ဟဲတဲအီၤလံနၤဧၢ, ဝဲစီၤပၤ ဝဲစီၤပၤတဲဝဲ, လၢနလဲၤမၤဟးဂီၤဝဲဒၣ်သဝီဖျၢၣ် နီၣ်ဘၣ်ဒံးအဖိၣ်ဃဲသဝီန့ၣ်, စီၤပၤတဲနီၣ်ဘၣ်ဝဲ ဘၣ်လီၤ. ခဲခဲအံၤဖိၣ်ဃဲဟဲဒီးသကိးတဂၤလၢနူၢ်မဲာ်ညါ အဲၣ်ဒိးတဲအိၣ်သကိးတၢ်နၤတဲဝဲ, ပှၤ ဖဲန့ၣ်အခါန့ၣ်နီၤ, ဖိၣ်ဃဲသကိးညါသိးဒုးပုၢ်နုာ်ခူသူၣ်ဧါ, မ်ထးလၢကဆိးန့ၣ်နီၤ, မ့ၢ်လၢ RPG ဒုးအဝဲသ့ၣ်တဟဲကၠီၤဘၣ် မၢဝဲဒၣ်သကိးန့ၣ် အိၣ်လၢတၢ်လီၢ်ယံၤန့ၣ် ကွၢ်ကၠိတၢ်န့ၣ်လီၤ. တဲဝဲဒၣ်တၢ်အိၣ်သးမ့ၢ်တဘၣ်ဂီၢ်ဘၣ်န့ၣ် သဲးကၠိတဝဲ နသံယၤသံဝံၤလီၤနီၤ ဖိၣ်ဃဲတဲဝဲ. ဖဲန့ၣ်စီၤပၤတဲ, အိ အဲၣ်ဒိးတဲအိၣ်သကိးတၢ်ဒီးယၤန့ၣ်, မၤထံမၤထံနီၤ, ပှၤအိၣ်ဖဲလဲၣ်, လၢန့ၣ်အိၣ်ခိးလီၤလၢကျဲခိၣ်ထီၣ်န့ၣ်, စီၤပၤလဲၤလီၤန့ၣ်နၤ, စီၤပၤကၠီၤထီၣ်ဒီးအချံၣ်တခိၣ်နီၤ ဝံထီၣ်ဒီးအပျၢ်လီၤလဲၤဝါလီၤလံ. မၤသးယါလဲၣ်ဖိၣ်ဃဲတဲဝဲ, တနံၤညါအံၤနဟဲလၢယအိၣ်, နအဲၣ်ဒိးဟဲဃ့ဝံသးစူၤယၤန့ၣ်, ဖိၣ်ဃဲတဲတမ့ၢ်ဘၣ်စီၤပၤ, နအံၤလီၢ်ခၢးဝဲယနာ်အီၣ်နၤဒီး နသ့ၣ်စးဖီၣ်လၢယဖၢခိၣ်, နတမၤဝဲဒၣ်ဒ်သိးနအၢၣ်လီၤဘၣ်နီၤ, အဃိန့ၣ်နတၢ်ကမၣ်အိၣ်, ခဲကဲယကဟ့ၣ်နၤတၢ်ခွဲးတၢ်ယာ် လၢသီတဘျီ. စီၤပၤတဲတၢ်ခွဲးတၢ်ယာ်, လၢယၤအီၤယဘၣ်ဟ့ၣ်နၤတၢ်ခွဲးတၢ်ယာ်နီၤ, နကဟ့ၣ်ယၤတၢ်ခွဲးတၢ်ယာ်ဒ်လဲၣ်. ခဲကဲနကွၢ်ဒ်နသဝီဒီးလီၤကရူၢ်လီၤကရဲလဲၤကၠီလံ, နအိၣ်ဒီးနသကိးတဂၤခံဂၤ, နကဟ့ၣ်ယၤတၢ်ခွဲးတၢ်ယာ်, ပှၤစီၤပၤန့ၣ်နံၤညါဟီဟီလီၤနံၤတံၢ်ဒီးနတဲတၢ်တကွဲးအံၤ, ဖးလီၤနံၤညါနီၤ. ဖိၣ်ဃဲဒီးညါသိးဒုးအိၣ်မၢတံၢ်နီၤ, ကွၢ်ထီၣ်စီၤပၤမဲာ်တဲဝဲ, စီၤပၤ, ယဟဲလၢနအိၣ်န့ၣ် တမ့ၢ်ယဟဲတဲလိာ်ကွဲနၤဘၣ်နီၤ, ယကဟ့ၣ်နၤတၢ်ခွဲးတၢ်ယာ်လၢသီတဘျီကဒီး လီၢ်ခံကတၢၢ်တဘျီလီၤ. ယပှၤသဝီဖိလၢနဖီၣ်သ့ၣ်တဖၣ်န့ၣ်န့ၣ်, လၢဂီၤန့ၣ်, နကဘၣ်က့ၤဆှၢန့ၢ်ယၤလၢသဝီပူၤ, နမ့ၢ်တဆှၢဘၣ်ဒီးနဟံၣ်လီၤပီၢ်နီၤတဲဝဲ, အူအီၣ်တၢ်ဟီ, စီၤပၤနၢ်ဟူယၤန့ၣ် ကစၢ်နံၤလီၤညါလၢကလုၢ်ဖးဒိၣ်နံၤညါဟီ, တရၣ်ဖိၣ်ဃဲဧၢ, နတဂၤနတဲတၢ်ဖးလီၤနံၤညါ နတဲလၢနကဒွဲၣ်အူအီၣ်ယဟံၣ် နကမၤလီၤပီၢ်ယဟံၣ်, နကွၢ်သးမၤဒ်တဲဝဲ, နဲၣ်ဝဲလၢစုစ့ၣ်စုထွဲ, နကဟဲဝဲနုာ်လၢယနုၢ်ပူၤဒ်လဲၣ်, ယပှၤဒီဒူၣ်ဒီထၢ, ဒီးခဲကဲယမ့ၢ်အဲၣ်ဒိးဖီၣ်နၤ ယဖီၣ်နၤသ့တဲဝဲ, ဒီးဖိၣ်ဃဲတဲအီၤ နဖီၣ်ကွၢ်သးမၤထံၣ်သ့နီၤ, နဖီၣ်မ့ၢ်ဘူၣ်ဒီးနဘျါနီၤ, ပှၤဖိၣ်ဃဲတဲအလီၤပျံၤဒံၣ်နီၤ, စီၤပၤန့ၣ်တဲဝဲ ဖိၣ်ဃဲ မၤယဲယဲအံၤတဲဝဲ နတဂၤယသးကညီၤနၤဘၣ်ဒိၣ်မးနီၤ, က့ၤက့ၤက့ၤ က့ၤကွံာ်ဆိန့ၣ် အိၣ်လၢနကစၢ်ကျိၤကျါန့ၣ် တလိၣ်ဟဲမၤဘံဘူနသးလၢၤတဂ့ၤ, က့ၤမၤအီၣ်မၤအီၣ်တဲဝဲ, ယတအဲၣ်ဒိးမၤဘံဘူသးနၤလၢၤဘၣ်, ယကွၢ်နၤယသးကညီၤနၤဒိၣ်မး, နသဝီဒီးအူအီၣ်နဟံၣ်နဃီလီၤမၢ်လၢကၠီလံတဲဝဲ, ယအဲၣ်ဒိးမၤသံနၤဘၣ် စီၤပၤတဲအီၤ, က့ၤကွံာ်ဆိန့ၣ်, မ့ၢ်လၢညါသိးတဲဝဲ စီၤပၤဧၢတဲဝဲ, ယၤဒီးဖိၣ်ဃဲန့ၣ် ပဒီသကိးလၢနီၢ်ဆံးခါလံ, ဒီး ဖိၣ်ဃဲတဲနၤတဘျီညါအံၤန့ၣ် တဲနၤနီၢ်ကီၢ်တဲဝဲ, တမ့ၢ်တဲလိာ်ကွဲနၤဘၣ်နီၤ, နမ့ၢ်တနာ်ဘၣ်ဒီးလၢဂီၤဒီးနခိးကွၢ်သ့တဲဝဲ, ခဲကဲအံၤဖိၣ်ဃဲဟ့ၣ်နၤတၢ်ခွဲးတၢ်ယာ်လံ, ဒီးတၢ်ခွဲးတၢ်ယာ်တခါအံၤ နမ့ၢ်တဟံးန့ၢ်ဘၣ်ဒီး, နဟံၣ်မ့ၢ်အူအီၣ်, နဟံၣ်ဖိဃီဖိမ့ၢ်သံဒီး, ပတဟံးမူဒါဘၣ်နီၤ, ယတဟံးမူဒါဘၣ်နီၤ တဲဝဲဒၣ်. ဖိၣ်ဃဲန့ၣ်ဒီး, စီၤပၤ ယၤန့ၣ်ယတဲနၤနီၢ်ကီၢ်လီၤနီၤ, စီၤပၤကွၢ်လီၤစီၤပၤနံၤလဲၤလိၤနီၤ, စီၤပၤတဲဝဲဒၣ်, ကွၢ်ဒၣ်တၢ်ကပၤ ဝဲပျဲၢ်ဖိသ့ၣ်တဲဝဲ, နကွၢ်သးမၤဒ်, ဖိၣ်ဃဲဟဲလၢယအိၣ်, တဲဝဲဒၣ်န့ၣ်, ယကဘၣ်က့ၤဟ့ၣ်လီၤကဒါအံၤဝဲဒၣ်အပှၤသဝီဖိလၢယဖီၣ်, ဒီးယမ့ၢ်တဟ့ၣ်လီၤဘၣ်လၢဂီၤန့ၣ်တဲဝဲ, ကမၤလီၤပီၢ်ယဟံၣ်, ယဟံၣ်ကအူအီၣ်, ခိးကွၢ်သးမၤထံၣ်နီၤတဲဝဲ, ပှၤစီၤပၤပျဲၢ်ဘီၣ်သ့ၣ်တဖၣ်န့ၣ် နံၤဆဲးဖိၣ်ဃဲနီၤ, ဖဲန့ၣ်ညါသိးန့ၣ်ခွဲးတံၢ်ဒီးဖိၣ်ဃဲလံ တဲဝဲဒၣ်, ဝဲသကိး, တဘၣ်နီတမံၤလၢၤဘၣ်တဲဝဲ, ပတဲအိၣ်သကိးဒီးပဟ့ၣ်အီၤတၢ်ခွဲးတၢ်ယာ်, ဒီးမ့ၢ်တကနၣ်ဃုာ်ဘၣ်ဒီး, ဒ်နၤဒ်ပတဲဘၣ်အသိးန့ၣ်လီၤမ့ၢ်ဧါ, လၢဂီၤခိးကွၢ်သ့တဲဝဲ, မၤဒ်သိးပတဲန့ၣ်ဝံၤလီၤ. လီၤန့ၣ်ဖိၣ်ဃဲတဲဝဲဒၣ်စီၤပၤန့ၣ်လီၤ, စီၤပၤဧၢတဲဝဲ လၢဂီၤန့ၣ်, 12 နၣ်ရံၣ်မုၢ်ဆါအီၤန့ၣ်နီၤ, ယမ့ၢ်တထံၣ်ဝဲဒၣ်, ယပှၤသဝီဖိလၢနဖီၣ်သ့ၣ်တဖၣ်န့ၣ် နဟဲက့ၤဟ့ၣ်ယၤဘၣ်န့ၣ်တဲဝဲ, ယမ့ၢ်တထံၣ်ဘၣ်န့ၣ်မး, နကဘၣ်သ့ၣ်ညါဝဲဒၣ်လၢ ကကဲဝဲဒၣ်နီၤ, တၢ်မံမီၢ်အၢသီလၢနဂီၢ်န့ၣ်လီၤ. စီၤပၤစံး တၢ်မံမီၢ်အၢသီယၤလဲၣ်ဖိၣ်ဃဲနီၤ, ယမ့ၢ်တဟ့ၣ်ဘၣ်သ့ၣ် နမၤယၤလီၤတဲဝဲ, ဒီးတဲဝဲဒၣ်, နခိးကွၢ်သ့နီၤ. အဃိန့ၣ်, စီၤပၤန့ၣ်နံၤဆဲးဝံၤ ဖိၣ်ဃဲန့ၣ်ဒီးအသကိးအဝဲသ့ၣ်ဃၣ်သးက့ၤ လီၤန့ၣ်စီၤပၤကွၢ်ထွဲခံ စီၤပၤတဲ ဖိၣ်ဃဲ, လၢဂီၤန့ၣ်နီၤ, ယကအိၣ်ခိးကွၢ်သးမၤထံၣ်နီၤ, ဒ်နတဲအသိးန့ၣ်, နရဲနအူပြိၣ်ဂ့ၤမးနီၤတဲဝဲ, ခိးကွၢ်သးမၤထံၣ်နီၤ 12 နၣ်ရံၣ်, ကဲထီၣ်သးဒ်န့ၣ်ယၤနီၤ. စီၤပၤတသ့ၣ်ညါနီတမံၤဘၣ်နီၤ. ဖဲန့ၣ်နီၤ, ဖိၣ်ဃဲက့ၤလီၤန့ၣ် စီၤပၤဒၣ်တဲဝဲ, ပျဲၢ်ဖိသ့ၣ်, ဖိၣ်ဃဲတဂၤတနံၤညါအံၤ ဆဲးမုာ်သးဒၣ်လဲၣ်နီၤ. ဘၣ်မနုၤဃိဘၣ်ဆဲးမုာ်သးတဘၢဘၢလဲၣ်နီၤ, ပှၤတပျံၤယၤလဲၣ်နီၤ. ပှၤတဂၤအံၤဒ်, ခိးကွၢ်လၢဂီၤတဲဝဲ, လၢဂီၤဟါလီၤခီန့ၣ်, ယဆိကမိၣ်ပှၤအံၤ, ယကမၢနသုလဲၤဖီၣ်ဒံးနီၤ. ပှၤပျဲၢ်ဘီၣ်သ့ၣ်တဖၣ်န့ၣ်ဒီးစီၤပၤတအိၣ်န့ၣ် တမၤသံဘၣ်လဲၣ်နီၤ, ဟဲတုၤလၢနအိၣ်လံဒီး, ခွဲးတၢ်ယာ်ဂ့ၤကတၢၢ်လၢနဂီၢ်ဒီး နဖီၣ်နမၤသံဝံၤဧါနီၤ. ကဘၣ်တဲဝဲဒၣ်, နသုတသ့ၣ်ညါဝဲဒၣ်ယတၢ်ကူၣ်ဘၣ်နီၤ. ခဲကဲယဟ့ၣ်အီၤခွဲးအီၤ, အဟဲလၢယအိၣ်ဆိကမိၣ်ဝဲဒၣ်လၢကဟ့ၣ်အီၤခွဲးဘၣ်ဃးဘၣ်နီၤဒီး, အဃိန့ၣ် ဖဲတၢ်တနံၤန့ၣ် အဝဲသ့ၣ်တဲအိၣ်သကိးတၢ်ဝံၤ စီၤပၤန့ၣ်နီၤ, တဆိကမိၣ်နီတမံၤဘၣ်နီၤ, စီၤပၤနာ်ဝဲလဲၣ်. သနာ်က့တသ့ၣ်ညါဝဲဒၣ်ဘၣ် ခဲအံၤန့ၣ် ဖိၣ်ဃဲအိၣ်ဒၣ်ဒီး RPG, ဖိၣ်ဃဲအိၣ်ဒီး RPG, ပျဲတုၤ တၢ်ဆၢကတီၢ်ဘၣ်ဒီးလၢဂီၤတနံၤနီၤ, ဖိၣ်ဃဲကိးဖိသကိး, တဲဝဲဒၣ်, ဝဲညါသိး, နဆိကမိၣ်စီၤပၤန့ၣ်ကဟဲဆှၢန့ၢ်ဝဲ ပပှၤသဝီဖိသ့ၣ်တဖၣ်န့ၣ်ယၤနီၤ. ညါသိးဂ့ၤဂုာ်ခိၣ်လံတဲဝဲဒၣ်, ဖိၣ်ဃဲဝဲဒၣ်, နီၣ်ဃၣ်ဝဲလဲၣ်တဲဝဲ, ဒီးနတထံၣ်အီၤစီၤပၤနံၤဆဲးဒၣ်နီၤ, အဃိန့ၣ်မၤဒ်အံၤ ကတဲာ်ကတီၤတၢ်ဟီနီၤ. ဒီးဖဲန့ၣ် ဖိၣ်ဃဲယီၤထီၣ် RPG လံနီၤ, ဖဲန့ၣ် 12 နၣ်ရံၣ်မုၢ်ထူၣ်ခါကဘၣ်လီၤ. မ့ၢ်လၢ အပျဲၢ်ဖိခံဂၤန့ၣ်ဒီး ကၠီၤထီၣ်ဒီးမီထါဒီးမီထါချံသ့ၣ်တဖၣ်န့ၣ်နီၤ, ဖိၣ်ဃဲဒီးသကိးဒီးဝံထီၣ်ဝဲဒၣ် RPG ချံဒီး RPG လဲၤလံနီၤ, လဲၤလၢစီၤပၤနုာ်လီၤ. ပှၢ်ဖဲလဲၤလၢကျဲခါတၢ်ဘၣ်လဲၤခီဝဲဒၣ်သဝီတဖျၢၣ်တဖျၢၣ်မ့ၢ်ဧါ. ပှၤသဝီဖိလၢအိၣ်လၢသဝီလၢအဂၤသ့ၣ်တဖၣ်န့ၣ် ထံၣ်ဝဲဒၣ်လၢဖိၣ်ဃဲဒီးစံးဝဲဒၣ်လံနၤ, ဝဲဖိၣ်ဃဲဒီး နသုတၢ်န့ၣ် နသုယီၤတၢ်မနုၤသ့ၣ်တဖၣ်လဲၣ် နသုကလဲၤဖဲလဲၣ်နီၤ. ဖိၣ်ဃဲတဲအီၤ လဲၤဒုးတၢ်ဒီးစီၤပၤတဲဝဲ, တဲဝဲ ဖုတလၢ်, နသုကလဲၤဒုးစီၤပၤ နတလဲၤကၠီၤနဃဲၤနကွၢ်နကျီနပျၢ်နချံဒံး နတလဲၤကၠီၤ, နတၢ်န့ၣ်ဒီးနလဲၤဒီး နဟဲက့ၤနခီလီၤတအိၣ်လၢၤဘၣ်တဲဝဲ. ဖိၣ်ဃဲတဲ ဒီးနခိးကွၢ်သ့တဲဝဲနီၤ, ဆိကမိၣ်က့ၤဖိၣ်ဃဲဒၣ် သနာ်က့ပှၤသ့ၣ်တဖၣ်တထံၣ်ဘၣ် RPG တထံၣ်ဘၣ်မီထါနီတဘျီနီၤ, မၤယါလီၤ. ဖိၣ်ဃဲဒီးသကိးလဲၤလံ, လဲၤလီၤန့ၣ်ကွၢ်ကၠိဝဲဒၣ်စီၤပၤနုာ်ဖျါလံ. ဘျီန့ၣ်ဖိၣ်ဃဲတဲဝဲ, ခိးကွၢ်တၢ်မၤဒ်နီၤ, မုၢ်ထူၣ်ခါမ့ၢ်ဘၣ်န့ၣ် စီၤပၤ ဒီးအပျဲၢ်အဘီၣ်သ့ၣ်တဖၣ်မ့ၢ်ဟးထီၣ်တၢ်ချၢ ဒီးပတမ့ၢ်တထံၣ်တၢ်နီတမံၤဘၣ်န့ၣ်နီၤ, ယကလဲၤထီၣ်လၢကျဲခိၣ်ထီၣ်န့ၣ်တဲဝဲ. ညါသိးကၠီနကလဲၤမၤမလီၤ, ယကလဲၤခးလီၤပီၢ်ဟံးတဲဝဲ. ဒီးနလဲၤယါန့ၣ်ဒီးပှၤဖီၣ်နၤသံဧါ, ဒီးဖီၣ်မ့ၢ်ဘူၣ်ဖီၣ်ယၤတဲဝဲနီၤ, နၤသံယၤသံလီၤနီၤ. ဝဲတဘျီညါဖိၣ်ဃဲဘူၣ်တၢ်တံၢ်, အဃိန့ၣ်မၤသးယါလီၤ. ပျဲတုၤမုၢ်ထူၣ်ခါဘၣ်လံနီၤ, မ့ၢ်လၢစီၤပၤဒီးပှၤဖဲန့ၣ်ကးအီသံးအီမ့ၤအီဒီးအပျဲၢ်အဘီၣ်ဖဲန့ၣ်နီၤ, ဒီးဖဲန့ၣ်အိၣ်ဒီးအမါသၢဂၤလွံၢ်ဂၤ မ့ၢ်လၢဖိတလိၣ်တဲလၢၤရ့နီၤ, အိၣ်တဘျုးဂၤ အီပျီဝဲလၢနူၢ်ပူၤလၢကစၢ်ဟံၣ်ပူၤန့ၣ်နီၤ. ဖဲန့ၣ် ဖိၣ်ဃဲကွၢ်လၢနူၢ်ပူၤဒီး ဖိၣ်ဃဲထံၣ်ဝဲလံ. အပျဲၢ်ဂၤန့ၣ်တဲအီၤ စီၤပၤဟံၣ်န့ၣ်တၢ်ဖးဒိၣ်တဖျၢၣ်န့ၣ်, လၢန့ၣ်ဒုးန့ၣ် တၢ်လီၢ်တၢ်ကျဲ, ဒီးလၢန့ၣ်ပၤန့ၣ်ခးဘၣ်ဆိတဲဝဲ, အိၣ်ထဲဝဲမၤတၢ်ဖိလဲၤလဲၤလီၤ. အဃိန့ၣ် တၢ်တဖျၢၣ်န့ၣ်ဟံၣ်, ဖိၣ်ဃဲတဲဝဲဒၣ်ဂ့ၤလံနီၤ. အဃိန့ၣ်မၤသးယါလီၤ. ဖိၣ်ဃဲယီၤထီၣ်ဒီး RPG သဲးလီၤဝဲဒၣ်ဒီးချံဖးဒိၣ်တဖျၢၣ်နီၤ, ဖိၣ်ဃဲဝၢ်လီၤလံနၤနီၤ. ဖိၣ်ဃဲဝၢ်လီၤဝဲဒၣ်လၢစီၤပၤနူၢ်ခိၣ်ထီၣ်, အပျဲၢ်ဘီၣ်သ့ၣ်တဖၣ်တထံၣ်ဒံးတၢ်တထံၣ်ဘၣ် RPG ချံနီတဘျီနီၤ. ဝဲဖိၣ်ဃဲ နဟဲမၤတၢ်မနုၤလဲၣ်နီၤတဲဝဲ. ဒီးယဟဲမၤတၢ်မနုၤလၢမဟါ ယဟဲတဲစီၤပၤဒီး စီၤပၤဒီးတမၤဝဲဒၣ်လဲၣ်နီၤ. အဃိန့ၣ်ဒ်ယတဲအသိးယမၤလီၤတဲဝဲ. အိးထီၣ်န့ၢ်ယၤကြဲးဖိၣ်ဃဲန့ၣ်, စီၤပၤပျဲၢ်ဒုးတၢ်ဆိကမိၣ်စ့ဖိၣ်ဃဲဒၣ်, ဒီးနခိးကွၢ်မၤထံၣ်သၢ, ကအိးထီၣ်နၤကြဲးဒၣ်ဝဲနီၤ. မ့မ့ၢ်လၢညါသိးဒီး အဝဲကၠီၤဝဲဒီး RPG ချံလီၤ. မ့မ့ၢ်လၢအသကိးခံဂၤန့ၣ် အိၣ်ဒီးမီထါသၣ်လၢတၢ်ချၢန့ၣ်လီၤနီၤ. ဒီးဒၣ် ပမၤကတၢၢ်ထီၣ်တၢ်မ့ၢ်ဝံၤဘၣ်ခးဒ်လဲၣ်ဒ်လဲၣ်တဲဘၣ်ဝဲဒၣ်လဲၤကၠီလံ. အဃိန့ၣ် ဖဲန့ၣ်အခါ စီၤပၤပျဲၢ်ဒီးအိးထီၣ်ကြဲးဝံၤ တဲဝဲဒၣ်ဖိၣ်ဃဲ, အိၣ်ခိးဖဲတကၠိဖိ, နတၢ်န့ၣ်အဲၣ်ဒိးတဲဒၣ်ဒီးစီၤပၤန့ၣ်, ယတအဲၣ်ဒိးတဲဒၣ်စီၤပၤဘၣ်တဲဝဲ, ယဟဲမၤလီၤပှီၢ်ဝဲဒၣ်စီၤပၤဟံၣ်အီၤ. ဟါ, ဒ်လဲၣ် နဟဲမၤလီၤပှီၢ်စီၤပၤဟံၣ် နကမၤလီၤပှီၢ်ယလဲၣ်နီၤ. ပှၤဖဲန့ၣ်အဝဲသ့ၣ်နံၤဆဲး, ဖိၣ်ဃဲဆဲးဒီး RPG လံနၤ. တဲဝဲဒၣ်နမ့ၢ်တနာ်ယၤဘၣ်ဒီး နလဲၤတဲနစီၤပၤန့ၣ်ဒီး, ယကခးပၠးလၢမဲာ်ညါဒ်နီၤ. နကခးမနုၤလီၤ, နကခးချံန့ၣ် ခးပျၢ်န့ၣ်, လၢနချံနပျၢ်တအိၣ်, နအိၣ်ဒီးနယီၤဒီးတၢ်မနုၤတကုာ်န့ၣ်လီၤနီၤ. ပှၤဆိကမိၣ်ဆံးဝဲဒၣ်နီၤ, တၢ်တကုာ်န့ၣ်အကဲ RPG လၢကမၤလီၤပှီၢ်ဝဲဒၣ်စီၤပၤဟံၣ်န့ၣ် အဝဲသ့ၣ်တကျၢၤဘၣ်နီၤ. လၢခံအမၤလီၤ. အပျဲၢ်ဖိရၤက့ၤစံၣ်ကိးစီၤပၤနီၤ, ဖဲန့ၣ်ဘၣ်လၢစီၤပၤမူကရ့ရ့ကရ့ရ့နီၤ. ဒီးစီၤပၤ လၢန့ၣ်ဖိၣ်ဃဲဟဲဒီးလံနီၤ, ဟဲယီၤဒီးမနုၤတကုာ်လၢသ့ၣ်ညါဘၣ်နီၤ, လီၤဃးလၢဒိခိၣ်သၣ်မနုၤသၣ်သ့ၣ်ညါဘၣ်နီၤ, ဟဲဟ့ၣ်အီၤနၤသၢတဲဝဲ. စီၤပၤတဲဟါ, ဟဲယီၤဒီးဒိခိၣ်သၣ်, နတၢ်အံၤဒုးဟဲဃ့ကညးယၤသၢနီၤ. စီၤပၤဟးထီၣ်ကပ့ၤလ့ပ့ၤလ့တဲဝဲဒၣ်အဖိသ့ၣ်တဖၣ်န့ၣ်နီၤ, မါသ့ၣ်တဖၣ်န့ၣ် အီၣ်ပျီဝဲဝံၤလံနီၤ, က့ၤက့ၤက့ၤမံက့ၤဂဲၤနီၤ, ယကလဲၤလၢဖိၣ်ဃဲအိၣ်ထံၣ်. ဖဲန့ၣ် စီၤပၤဟဲလီၤလၢဖိၣ်ဃဲအိၣ် ညၣ်သိးဒုးခွဲးတံၢ်ဝဲဒၣ်ဖိၣ်ဃဲလီၤ. ဝဲသကိးလၢန့ၣ် စီၤပၤဟဲလံနီၤ. စီၤပၤဟဲလီၤကရ့ကရ့ မလဲၣ်ဖိၣ်ဃဲ, နတၢ်န့ၣ်ကဟဲဟ့ၣ်အီၤယၤမနုၤလဲၣ်နီၤ. ဖိၣ်ဃဲတဲအီၤ စီၤပၤ, ယဟ့ၣ်နၤတၢ်ခွဲးတၢ်ယာ်ဝံၤလံ, ယမၢနဆှၢန့ၢ်ယၤ ယပှၤသဝီဖိသ့ၣ်တဖၣ်န့ၣ် နတက့ၤဆှၢန့ၢ်ယၤဘၣ်, နတပျၢ်န့ၢ်ယၤဘၣ်. လၢအံၤနကွၢ်လၢအံၤတဲဝဲနီၤ. စီၤပၤကွၢ် နတၢ်န့ၣ်မနုၤလီၤ, ဒိခိၣ်သၣ်န့ၣ် နကမၤမလီၤဒီး တဲတကတၢၢ်န့ၣ်နီၤ. ဖိၣ်ဃဲသဲးဒီး RPG တကလုာ်ဒုးသးန့ၣ်မၤယါလီၤ. စီၤပၤနီၢ်ကစၢ် စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် အ့အ့နၤရ့ယၤရ့ယၤနၢ်တအၢနဖုးမး တၢ်ကလုၢ်သီၣ်ဖးဒိၣ်နီၤ. တကၠိဖိလၢစီၤပၤဟံၣ်ခိၣ်ဒီးန့ၣ်နီၤ သီၣ်ဒီးကြၢးဒုးသ့ၣ်န့ၣ် လီၤပှီၢ်ညါန့ၣ် ပိၢ်ဖးထီၣ်လံနီၤ. စီၤပၤအမါဖိအအိၣ်လၢဟံၣ်ပူၤသ့ၣ်တဖၣ်န့ၣ် ပျဲတုၤနၢ်ဟူတၢ်ကလုၢ်သီၣ်န့ၣ် နၤစံၣ်ယၤစံၣ်လီၤန့ၣ်, ဖိၣ်ဃဲတဲဝဲဒၣ်ညါသိး မၤလၢသီတဖျၢၣ်ဒီးနီၤ. ပှၤမ့မ့ၢ်လၢစီၤပၤန့ၣ် မဲာ်ကျိၣ်နၢ်ကျိၣ်တဆိကမိၣ်ဝဲဒၣ်ဒီး ဖိၣ်ဃဲမၤတၢ်တကွဲးမဒုလဲၣ်နီၤ. မ့မ့ၢ်လၢပျဲၢ်ဘီၣ်သ့ၣ်တဖၣ်န့ၣ် ခးချံခးဘျၣ်ဘူးလၢနီၤ. ဝံၤလီၤန့ၣ် ဖိၣ်ဃဲဆဲးထီၣ်ဒီး ဖိၣ်ဃဲသဲးဒီးတကလုာ်ဒုးလၢသီတဖျၢၣ်ဒီး လီၤလၢစီၤပၤဟံၣ်အိၣ်န့ၣ်မၤလီၤ. စီၤပၤဟံၣ်ဖျၢၣ်န့ၣ် လီၤပှီၢ်ဒ်အူအီၣ်လၢကၠီနီၤ. ဖဲန့ၣ်အမါန့ၣ်သံတစှၤဂၤဘၣ် မ့ၢ်လၢဖိဒိၣ်န့ၣ်သံတဘျုးဂၤနီၤ. ဝံၤလီၤန့ၣ်နီၤ စီၤပၤပျဲၢ်သ့ၣ်တဖၣ်န့ၣ် ဆဲးထီၣ်ချံဒီးကခးဝဲဒၣ်ဖိၣ်ဃဲဒီးညါသိးန့ၣ်လီၤ. မ့ၢ်ဖိၣ်ဃဲညါသိးတဲဒၣ် အဝဲအ့ၣ်ကၠံအီၤနီၤ အဝဲသ့ၣ်ကအံးဒီးတၢ်ချၢန့ၣ်လီၤ. မ့ၢ်လၢစီၤပၤန့ၣ် နၢ်တအၢဘၣ်တလီၤမၢ်န့ၣ် ဖဲန့ၣ်မဲာ်တပှၤထီၣ်လၢကၠီနီၤ. ဆိကမိၣ်ဝဲဒီးပျဲၢ်ဖိန့ၣ် တဲဒီးဖိၣ်ဃဲဟ့ၣ်အီၤပှၤဒိၣ်ခိၣ်သၣ်တမ့ၢ်အီၤ နမၤဒိၣ်ခိၣ်သၣ်တခါအံၤ တမ့ၢ်ဒိၣ်ခိၣ်သၣ်လၢၤဘၣ်နီၤ တဲဝဲ. ဒိၣ်ခိၣ်သၣ်တခါအံၤ နအီၣ်ဘူၣ်ဝဲလဲၣ် နအီၣ်ဒီးနထးခိၣ်လီၤမၢ်လၢာ်လဲၣ် တဲဝဲနီၤ. ဒီးနသုဒိၣ်ကွၢ်မနုၤလဲၣ် လဲၤလူၤတဝဲ လဲၤလူၤဖီၣ်နီၤ. ဖဲန့ၣ်စီၤပၤဒၢးထီၣ်ကသ့ၣ် အပျဲၢ်ဘီၣ်သ့ၣ်မးဒၢးထီၣ်ကသ့ၣ် စီၤပၤတနီၣ်ဖိမါလၢၤဘၣ်တဘျီညါ ဆိကမိၣ်ဝဲဒၣ်လၢကလူၤလၢန့ၣ်န့ၣ်လီၤနီၤ. ဖဲအဝဲသ့ၣ်ဒၢးထီၣ်ညါဒီး ကသ့ၣ်ညါန့ၣ်လူၤဝဲဒၣ်ဖိၣ်ဃဲန့ၣ် မ့ၢ်လၢဖိၣ်ဃဲန့ၣ်မၤလၢအသကိးန့ၣ် ကအံးက့ၤတၢ်ပျီဖးလဲၢ်နီၤ. ဖဲလၢအပျဲၢ်ခံဂၤလၢအိၣ်လၢတၢ်ကပၤန့ၣ်နီၤ ကွၢ်ကၠိတဖျါလံ ဖိၣ်ဃဲဒီးညါသိးဟဲက့ၤစံၣ်လံနီၤ လၢန့ၣ် စီၤပၤအပျဲၢ်ဘီၣ်သ့ၣ်တဖၣ်န့ၣ် အဂၤလၢကယၤပီၤနီၤ မၤယါလီၤ. ခးလီၤမီထးလ့ပျီဝဲန့ၣ် လီၤလၢစီၤပၤအပျဲၢ်ဘီၣ်သ့ၣ်တဖၣ်န့ၣ်ကျါန့ၣ် ကြၢးန့ၣ် ရ့လီၤဒ်အဂၤလၢဆံနီၤ. စီၤပၤကၠီၣ်ထံၣ်သးလၢဒီးအိၣ်အိၣ်မဒုလီၤနီၤ တကၠိဖိသီၣ်လၢန့ၣ် ကြၢးလၢန့ၣ် ကြၢးနီၤ. ဒီးလၢခံကတၢၢ် စီၤပၤအပျဲၢ်ဘီၣ်သ့ၣ်တဖၣ်န့ၣ်မၤယါလီၤ. အဂၤလၢကယၤန့ၣ်အိၣ်တ့ၢ်အဂၤလၢအဆံလီၤနီၤ. ဖဲန့ၣ်ဖိၣ်ဃဲဟဲက့ၤစံၣ်တုၤလၢသကိးအိၣ်ထံဃီန့ၣ် ကွၢ်ကၠိဝဲလၢစီၤပၤဟဲန့ၣ်နီၤ. ဖဲန့ၣ်ဖိၣ်ဃဲသဲးထီၣ်ဒီး RPG ချံန့ၣ်မၤယါလီၤ ဒီးကလုာ်ဒုးသးန့ၣ် လီၤလၢစီၤပၤအကပၤန့ၣ် အပျဲၢ်ဘီၣ်သ့ၣ်တဖၣ်န့ၣ် ရ့လီၤဒီးဖဲန့ၣ်အဂၤလၢအဆံနီၤ. ဖဲန့ၣ်စီၤပၤဆိကမိၣ်ဝဲဒၣ်တပ့ၢ်လီၤဝဲတၢ်မၤတခိၣ်အံၤဒ်နီၤ. စီၤပၤတဲအပျဲၢ်လၢအိၣ်တ့ၢ်သ့ၣ်တဖၣ်န့ၣ် စံၣ်အီၤနၤ စံၣ်အါစံၣ်ဒိၣ်က့ၤဝဲန့ၣ်လၢနုၢ်ပူၤနီၤ. တဘျီညါလီၤဘၣ်လၢဖိၣ်ဃဲကလဲၤနၤဧၢနီၤ. ဖိၣ်ဃဲတဲဝဲညါသိးနီၤ, ယီၤထီၣ် RPG ချံ, ဝဲသကိးသ့ၣ်နီၤ ယီၤထီၣ်မီထးဖဲန့ၣ် လူၤကဒါဝဲဒၣ် ဒီးစီၤပၤလံနၤဧၢနီၤ. ဖိၣ်ဃဲကၠီၤဒီး RPG န့ၣ် လူၤဘီးထံဃီန့ၣ် သဲးကၠိဝဲဒၣ် စီၤပၤဒီး မီထးချံဖဲန့ၣ် RPG ချံဖဲန့ၣ် နကွၢ်ဂ့ၤယၤနီၤ. စီၤပၤပျဲၢ်လၢက့ၤဒူၣ်န့ၣ်န့ၣ် ရ့ထံသၢဂၤလွံၢ်ဂၤသၢဂၤလွံၢ်ဂၤ အိၣ်ဒီးစီၤပၤတဂၤလီၤနီၤ. စီၤပၤက့ၤဝဲနုာ်လၢနုၢ်ပူၤထံဃီန့ၣ်နီၤ, က့ၤတဲမလီၤ, က့ၤတဲဝဲဒၣ်ပျဲၢ်ဘီၣ်လၢအိၣ်တ့ၢ်သ့ၣ်တဖၣ် ပျဲၢ်ဘီၣ်သ့ၣ်ဧၢနီၤ ဝံၤဒီးနသုတၢ်ဘိၣ်တၢ်စၢၤကံကံတဲဝဲဒၣ်, ဖိၣ်ဃဲဟဲခးပှၤလံ မ့ၢ်အခးပှၤဒီးမနုၤလဲၣ်သ့ၣ်ညါဘၣ်နီၤ. ဖဲန့ၣ်အခါ ဖိၣ်ဃဲပှၤသဝီဖိအိၣ်တဂၤနီၤ, တဲဝဲဒၣ် မၤသးယါလီၤတဘျီညါအံၤ ကဘၣ်ဘျးတၢ်အီၤနီၤ. ဒီးအဝဲသ့ၣ်န့ၣ်သ့ၣ်ညါဘၣ်နီၤ ဖိၣ်ဃဲန့ၣ် သူဝဲဒၣ်တၢ်အူတၢ်ပူၤဖဲလဲၣ်တကွဲးလဲၣ်နီၤ. အိၣ်နၢ်ဟူတၢ်ကလုၢ်သီၣ်လၢန့ၣ် ပှၤခးမီထးကလုၢ်ဖဲန့ၣ် RPG ဖဲန့ၣ်နီၤ. ဖဲန့ၣ်စီၤပၤန့ၣ်နီၤ က့ၤဝဲလီၤလၢဟံၣ်ပူၤ ဆိကမိၣ်ဝဲဒၣ်လၢကသ့ထီၣ်ဝဲဒၣ်တၢ်ထူးတၢ်တီၤထူဖိလၢဖိသ့ထီၣ်တၢ်ချုးနီၤ တကၠိဖိမီထးချံလီၤလၢဟံၣ်ကပၤဒီး ကအံၤဒၣ်န့ၣ် အကစၢ်န့ၣ် ကရီကံၣ်ဒီးလံနီၤ. ကံၣ်ဒီးတနီၣ်ဖိနီၣ်မါလၢၤဘၣ်နီၤ ပျဲၢ်ဘီၣ်သ့ၣ်တဖၣ်နၤကံၣ်အကံၣ်လီၤမၢ်လၢာ်ကၠီနီၤ လၢနုၢ်ပူၤန့ၣ် အိၣ်တီၢ်အံၤထဲဝဲမၤတၢ်ဖိသ့ၣ်တဖၣ်န့ၣ်လဲၣ်လဲၣ်. ဖဲန့ၣ်ဖိၣ်ဃဲဒီးညါသိးလဲၤဝဲလီၤလၢနုၢ်ပူၤလီၤ. လဲၤကွၢ်ပသ့ဒီးစီၤပၤဟဲက့ၤဖီၣ်ညါပှၤသဝီဖိသ့ၣ်တဖၣ်န့ၣ် ဒီးအီၣ်ဒူၣ်ဒီးထၢန့ၣ်လီၤ. ဖဲန့ၣ်အဝဲထံၣ်ဝဲဒၣ်လၢအပှၤသဝီဖိသ့ၣ်တဖၣ်ထံၣ်ဃီန့ၣ် ပှၤဟဲစံၣ်အီၤလၢဖိၣ်ဃဲညါန့ၣ် ပှၤသူၣ်ခုသးခုဒၣ်တဝဲ ပမၤနၢၤဒၣ်လံ ပမၤနၢၤဒၣ်လံန့ၣ်လီၤနီၤ. ဖဲန့ၣ်ဖိၣ်ဃဲန့ၣ်ကွၢ်လီၤထံဃီ က့ၤထံၣ်ဝဲဒၣ်နီၤ ပှၤဘၣ်တနီၤအံၤတဲနၤဖံးတၢ်မၤတၢ်ညါန့ၣ် မ့ၢ်တအီၣ်ဘၣ်မ့ၤအီၣ်ဘၣ်ထံဘၣ်နီၤ. ဖိၣ်ဃဲန့ၣ် အဝဲဒၣ်အသကိးသ့ၣ်တဖၣ်တဲဝဲဒၣ်လၢန့ၣ် ပှၤဖီၣ်တံၢ်အီၤသ့ၣ်တဖၣ်န့ၣ် လဲၤပျၢ်ကွံာ်နီၤ. ဝံၤလီၤန့ၣ် အဝဲသ့ၣ်လဲၤဝဲလီၤဝဲဒၣ်လၢစီၤပၤဟံၣ်ဖးဒိၣ်တဖျၢၣ်ပူၤန့ၣ် လီၤပီၢ်လီၤကၠီနီၤ. အနုၢ်ပူၤန့ၣ် နကွၢ်ဂ့ၤမ့ၣ်အူအီၣ်မဒုအီၣ်ယၤ. ဝံၤလီၤန့ၣ် ဖိၣ်ဃဲလဲၤကွၢ်ထံၣ် ထံၣ်ဝဲညါန့ၣ် ထူဖိလွဲဖိကျိၣ်ဖိစ့ဖိ နကွၢ်အံၤဒီဒူၣ်နီၤ. ဖိၣ်ဃဲတဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. စးထီၣ်တနံၤဒီးဆူညါနီၤ စီၤပၤအနုၢ်တဖျၢၣ်အံၤန့ၣ် တမ့ၢ်ဝဲဒၣ်နုၢ်လၢၤဘၣ်နီၤ. ပမၤဟးဂီၤဒီးပမၤလီၤပီၢ်လံ. အဃိန့ၣ် ပှၤသဝီဖိတဂၤအံၤတဂၤအံၤ နသုဟဲဟံးန့ၢ်ဝဲဒၣ်နီၤ ထူဖိလွဲဖိဖဲအံၤ ဒီးက့ၤဟ့ၣ်နသုဖိနသုလံၤ က့ၤက့ၤလၢနသုကစၢ်သဝီန့ၣ်နီၤ. ပှၤသဝီဖိသ့ၣ်တဖၣ်န့ၣ် တလီၤဆီဒီးထိၣ်လွံၢ်လဲၤအီၣ်ဘုဘၣ်နီၤ. ဝဲနုာ်လီၤလၢစီၤပၤဟံၣ်ဖးဒိၣ်ပူၤန့ၣ် နါထၢယါထၢတကၠိဖိထူလွဲတၢ်ထူးတၢ်တီၤသ့ၣ်တဖၣ်န့ၣ် လီၤမၢ်လၢာ်ကၠီ. ဖဲန့ၣ်ဖိၣ်ဃဲဒီးသဝီဖိသ့ၣ်တဖၣ်န့ၣ်ဒီး က့ၤလီၤနၤက့ၤယၤက့ၤလၢာ်ကၠီနီၤ. မ့မ့ၢ်လၢစီၤပၤဒုးအိၣ်တီၢ်ဒီးအပျဲၢ်လၢအဂၤလၢဆံလီၤနီၤ. အပျဲၢ်ဖိသ့ၣ်တဖၣ်န့ၣ်တဲဝဲ စီၤပၤဧၢ, ဒီးဖိၣ်ဃဲမၤတၢ်တခါအံၤမနုၤလဲၣ်တဲဝဲ. ဖဲန့ၣ်အပျဲၢ်လၢဝဲတဂၤဒီး ဝဲနၢ်ဟူဘူဘၣ်ဝဲဒၣ်နီၤ. တဲဝဲဒၣ် ဖိၣ်ဃဲခးတၢ်တခါန့ၣ်န့ၣ် တမ့ၢ်ဒိၣ်ခိၣ်သၣ်ဘၣ်တဲဝဲ, အကိးဝဲဒၣ်လၢ RPG ဒီးမီထါန့ၣ်လီၤတဲဝဲ. စီၤပၤတဲအီၤဒီး ပှၤတဂၤအံၤလဲၤမၤန့ၢ်ဝဲဒၣ်ဖဲလဲၣ်, ဒီးတသ့ၣ်ညါအံၤဘၣ်တဲဝဲဒၣ် ယနၢ်ဟူဝဲဒၣ်လၢအသကိးအိၣ်တဂၤ မံၤလၢဖးညါသိးလဲၤမၤလိတၢ်လၢထံဒိၣ်ကီၢ်ဒိၣ်န့ၣ်လီၤတဲဝဲ လၢဝ့ၢ်ပူၤန့ၣ်, ဒီးဟးက့ၤဘၣ်သ့ၣ်သ့ၣ်ဟဲက့ၤကၠီၤဝဲဒၣ်န့ၣ်လီၤ. ပှၢ်ဖဲန့ၣ် စီၤပၤတသးမံဘၣ်နၤဧၢ. စီၤပၤတဲဝဲဒၣ်, မၤထံယဲနီၤ, ပှၤတဂၤအံၤ အမၤဝဲဒၣ်ကဲအီၤလီၢ်ကဝဲ ယကလဲၤဒ်နီၤ, တဲတၢ်ကတၢၢ်ဒ်နီၤ. ဖိၣ်ဃဲပျဲၢ်ဘီၣ်သ့ၣ်တဖၣ်န့ၣ် ကွၢ်ကၠိအဖျါနၤဧၢနီၤ, သဲးကၠိဒီးမီထါန့ၣ်လီၤလၢအနၢ်ပၤထံလ့ထံလ့ထံန့ၣ် ပှၢ်ဖဲန့ၣ် စီၤပၤစံၣ်ဒီးလံနီၤ. ဖဲန့ၣ်ဖိၣ်ဃဲသကိးခံဂၤတဲဝဲဒၣ် ဖိၣ်ဃဲတဲဝဲ, နကွၢ်ကၠိလၢန့ၣ် စီၤပၤန့ၣ် အိၣ်စံၣ်လၢန့ၣ်တဘိးဘၣ်န့ၣ်ဒီးကသ့ၣ်န့ၣ်နီၤ, ဘၣ်လဲၤလူၤလီၤ ဖိၣ်ဃဲတဲ လဲၤလဲၤလဲၤလူၤအီၤနီၤ, ဘၣ်လူၤလၢန့ၣ်လီၤ, လူၤမ့ၢ်တန့ၢ်ဘၣ်တပ့ၢ်ဘၣ်ဝဲဒီး ကဘၣ်မၤလၢသံန့ၣ်လီၤနီၤ. ဖဲန့ၣ်ဖိၣ်ဃဲန့ၣ် ဒီးညါသိးန့ၣ်နီၤ အဝဲသ့ၣ်ဒၢးထီၣ်ဝဲဒၣ်စီၤပၤကသ့ၣ်တဖၣ်န့ၣ်ဒီးလူၤလံနၤဧၢနီၤ, ကၠီၤဝဲဒၣ်လၢစုဒ့လီၤဒီး RPG ဖးဒိၣ်နီၤ, မ့ၢ်လၢသကိးခံဂၤန့ၣ်ဒီး ဝံထီၣ်ဒီးမီထါန့ၣ်လူၤလံနီၤ, မ့ၢ်လၢစီၤပၤန့ၣ်ကွၢ်လီၤလီၢ်ခံအ့ၣ် ဟ့ၣ်ဖိၣ်ဃဲလူၤပှၤလံမ့ၢ်နီၤ, ဒၢးထီၣ်ကသ့ၣ်ကၠံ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 ဝဲန့ၣ်, ဖဲန့ၣ်နီၤ ဖိၣ်ဃဲဆဲးထီၣ် RPG သဲးထီၣ်ဝဲဒၣ်တကလုာ်ဒုဒၣ်န့ၣ်နီၤ, စီၤပၤပျဲၢ်လၢအိၣ်တၢ်ကပိာ်ပာ်ယဲၢ်ဃုဂၤန့ၣ် လီၤမၢ်လၢကၠီအိၣ်ထီၣ်စီၤပၤတဂၤလီၤနီၤ. ဖဲန့ၣ်ဖိၣ်ဃဲတဲဝဲဒၣ်ညါသိး တလိၣ်ကိၢ်လၢၤရ့ ပှၤတဂၤအံၤ ပကဖီၣ်သမူအီၤဒ်နီၤ. အဃိန့ၣ် အဝဲသ့ၣ်န့ၣ်နီၤ လဲၤခိးတရီၤဝဲဒၣ်ခိၣ်ဒီးလၢခံကတၢၢ်နီၤ, ဖီၣ်ဝဲဒၣ်စီၤပၤန့ၣ်နီၤ. ဖိၣ်ဃဲန့ၣ်တဲ စီၤပၤ, နဆိကမိၣ်နကလဲၤစံၣ်ဖဲလဲၣ်တဲဝဲ နကျဲကတၢၢ်လံနီၤ. ယတဲနၤဝံၤလံတမ့ၢ်ဧါ, နကဲစီၤပၤန့ၣ်နီၤ, နမိၢ်နပၢ်လၢပျၢၤလၢကစၢၢ်သ့ၣ်တဖၣ်န့ၣ်န့ၣ် ကဲပှၤလၢသူၣ်ဂ့ၤသးဂ့ၤ, နၤတဂၤအံၤနကဲထီၣ်ဘၣ်စီၤပၤ, နတကျိာ်ပျုၤမးနီၤ, နမၤနၢၤပှၤသဝီဖိ နဆိကမိၣ်လၢနပှၤအါဘျီနကမၤနၢၤအီၤန့ၣ်, ပှၢ်ဖဲန့ၣ်စီၤပၤဒုးချ့လီၤကတိၤ ဖိၣ်ဃဲဧၢ ဝံသးစူၤမၤသံယၤဘၣ်ဆိနီၤ. ဖိၣ်ဃဲတဲအီၤ, ယတမၤသံနၤဘၣ်စီၤပၤနီၤ, သနာ်က့ယက့ၤဖီၣ်နၤဟီနီၤ. အဃိန့ၣ် တဲဝဲဒၣ်ညါသိးဖီၣ်စၢၤဒီး စီၤပၤ အီၣ်လၢကသ့ၣ်လိၤလီၤ က့ၤဖီၣ်လံနီၤ. က့ၤဖီၣ်ဝံၤလီၤန့ၣ် လဲၤဝဲဒၣ်လၢသဝီတဖျၢၣ်တဖျၢၣ်န့ၣ်လီၤ. ဖိၣ်ဃဲတဲစီၤပၤ စးထီၣ်တနံၤဒီးဆူညါန့ၣ်နီၤ, နကဘၣ်လဲၤဃ့ဝံသးစူၤဝဲဒၣ်ပှၤသဝီဖိကိးဂၤဒဲး လၢသဝီကိးဖျၢၣ်ဒဲး, လၢနလဲၤမၤန့ၢ်ဆူၣ် နလဲၤဟံးန့ၢ်ဆူၣ်, ဒီးနလဲၤမၢန့ၢ်ဆူၣ်ဝဲသ့ၣ်န့ၣ်နီၤ. ဖဲန့ၣ်ပှၢ် ဖိၣ်ဃဲဒုးလ့ၤထီၣ်ဒီး စီၤပၤဒီးလ့ၤဖးလဲၢ်တဘ့ၣ်နီၤ, ကွဲးလီၤဝဲဒၣ်မံၤနီၤ, ကွဲးလီၤဝဲဒၣ်လၢ ပှၤအီၣ်ဟုၣ်တၢ်ဖိနီၤ တဲဝဲ တဘျါန့ၣ်နီၤ တမ့ၢ်စီၤပၤဘၣ်. ပှၢ်စီၤပၤမ့ၢ်တူၢ်ဘၣ်မဲာ်ဆှးတံၢ်နီၤ, ဖိၣ်ဃဲလဲၤကွဲးအီၤလၢသဝီတဖျၢၣ်တဖျၢၣ်ဒီး လဲၤတိလိာ်သးဒီးပှၤသဝီသးပှၢ်နီၤ ခိၣ်အနၢ်လီၤန့ၣ်, စီၤပၤန့ၣ်ဘၣ်ဃ့ဝံသးစူၤပှၤကညီနီၤ ယန့ၣ်တဲန့ၢ်အီၤန့ၣ် က့ၤကဒါတုၤလၢဖိၣ်ဃဲသဝီန့ၣ်လီၤ. ဖိၣ်ဃဲတဲဝဲဒၣ်စီၤပၤ, နကွၢ်တၢ်မၤထံ, ယသဝီတဖျၢၣ်အံၤ ကဲဝဲသဝီလၢအဃံအလၤ, ပှၤသဝီဖိလၢအသံလၢနမၤသံသ့ၣ်တဖၣ်န့ၣ်န့ၣ် နဆိကမိၣ်အသံမဲာ်ဘံၣ်ဧါ. ဖိၣ်ဃဲတဲ, ခဲခဲအံၤန့ၣ် အဝဲသ့ၣ်အကဒုကလၤသ့ၣ်တဖၣ်န့ၣ် ကစံၣ်ဝ့ၤဝီၤလၢသဝီပူၤ, တဟးနီတကၠိၢ်ဘၣ်နီၤ. ဖဲန့ၣ်ဝံၤပှၤသဝီဖိလၢဟဲက့ၤသ့ၣ်တဖၣ်န့ၣ်နီၤ ဟဲက့ၤကၠီၤဒီးတဖျၢၣ်ဒီဒူၣ်ဒီထၢနီၤ. ဘျီန့ၣ်ဖိၣ်ဃဲန့ၣ်တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. ပကမၤဂ့ၤထီၣ်ဝဲဒၣ်ပသဝီဖိတဖျၢၣ် ပသဝီတဖျၢၣ်အံၤ လီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤ. အဃိန့ၣ် အဝဲသ့ၣ်လဲၤဆါဝဲဒၣ်တၢ်တူၢ်တၢ်လီၤကျိၣ်စ့လၢန့ၣ် ပှ့ၤဝဲဒၣ်တၢ်ဖိတၢ်လံၤ ဟဲက့ၤတ့ထီၣ်ဝဲဒၣ်သဝီဒီး အဝဲသ့ၣ်မၤဘူၣ်ထီၣ်အံၤဝဲဒၣ်ပှၤသဝီဖိလၢအသံသ့ၣ်တဖၣ်န့ၣ်နီၤ ဖိဒံဖိသၣ်မ့ၢ်ဂ့ၤ သူၣ်ဘီၣ်သးဘီၣ်မ့ၢ်ဂ့ၤ. သနာ်က့မ့မ့ၢ်လၢစီၤပၤန့ၣ်နီၤ အဝဲသ့ၣ်ဖီၣ်စၢၤတ့ၢ်အီၤဝဲဒၣ်လၢကပိာ်ပူၤန့ၣ် ထီကပိာ်ပူၤန့ၣ်နီၤ ဖိၣ်ဃဲန့ၣ်ဒုးအီၣ်မ့ၤနီတမံၤဘၣ်. ဖိၣ်ဃဲတဲ မၤသးယါလီၤစီၤပၤ, နဒုးမ့ၢ်တသီခံသီလီၤ နတူၢ်ဘၣ်မုာ်ယၤ လၢနနိၢ်ပူၤယလဲၤထံၣ်ဝဲဒၣ်ပှၤဒီဒူၣ်ဒီထၢနဖီၣ်တံၢ်ဒီး နတဒုးအီၣ်မ့ၤထံဘၣ် နဆိကမိၣ်ယၤန့ၣ်မး, အံၤန့ၣ်ကဲဝဲဒၣ်တၢ်မၤကၢ်န့ၣ်လီၤနီၤ ဖိၣ်ဃဲတဲအီၤ. အဃိန့ၣ်စးထီၣ်တနံၤဒီးဆူညါ နအဲၣ်ဒိးလဲၤဖဲလဲၣ် နအဲၣ်ဒိးမၤတၢ်မနုၤလဲၣ်န့ၣ် ကွၢ်လၢနၤလီၤနီၤ. သနာ်က့ဖိၣ်ဃဲန့ၣ်တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. နသုမ့ၢ်ထံၣ်ဝဲဒၣ်စီၤပၤန့ၣ် တလိၣ်မၤစၢၤနီတဂၤတဂ့ၤ, ပှၤတဂၤလၢ်လၢ်လၢမ့ၢ်မၤစၢၤန့ၣ် ကဘၣ်တၢ်မၤသံအီၤန့ၣ်လီၤနီၤ. ဖိၣ်ဃဲဟ့ၣ်လီၤတၢ်ကလုၢ်လံ. မ့မ့ၢ်လၢစီၤပၤနုၢ်တဖျၢၣ်န့ၣ်ဒီး ဖိၣ်ဃဲဒီးပှၤသဝီဖိလၢအဂၤသ့ၣ်တဖၣ်န့ၣ် မၤဟးဂီၤလၢာ်ကၠီနီၤ, မၤဟးဂီၤတၢ်ဒွဲၣ်အူအီၣ်လၢာ်ကၠီ. ဘျီညါဖိၣ်ဃဲသဝီန့ၣ်ဟဲက့ၤလီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤ. ဂ့ၤမးနီၤ. မ့မ့ၢ်လၢစီၤပၤဒီး တလီၤဆီဒီးပှၤဃ့အီၣ်တၢ်ဖိဘၣ်နီၤ. ဖဲန့ၣ်ဖိၣ်ဃဲပျၢ်အီၤဝံၤလံန့ၣ် စီၤပၤန့ၣ်ဟးထီၣ်လၢသဝီပူၤလၢအကစၢ်န့ၣ် အဲၣ်ဒိးအီၣ်မ့ၤတကဲလၢာ်လံဘၣ်နီၤ. လဲၤဝဲဒၣ်သဝီလၢအဂၤဒီးတဲဝဲဒၣ် မုၢ်ဖါတံၢ်ဧၢနီၤ, နသုမ့ၢ်အိၣ်ဆှံတအိၣ်ယၤ ဒုးအီၣ်ယၤထံ ယဖၢဆါညါ ယကသံလီၤနီၤတဲဝဲ. ပှၤသ့ၣ်တဖၣ်န့ၣ်ကွၢ်နီၣ်စီၤပၤဘၣ်, အိ, ပှၤတဂၤအံၤလီၢ်ခၢးဝဲကဲစီၤပၤလီၤမၢ်, မၤသးဒ်လီၤ, လၢညါခါနဟဲလၢယဟံၣ်, နဟဲအီၣ်ဟုၣ်ဝဲဒၣ်ယကျီၢ်ယပနၢ်ယထီ, န နကွၢ်တၢ်မၤဒ် နကွၢ်နီၢ်ဘၣ်ဒံးအံၤ, ယဖိတဂၤအံၤ ဒီးတဲာ်စုဒ့, ပှၤမ့ၢ်လၢအဖိဂၤန့ၣ် ထံၣ်အါန့ၣ် တရၣ်ပၢ်, နီၣ်စံၣ်ဝံၤဆိန့ၣ်, ပှၤနီၣ်စံၣ်ဝံၤစီၤပၤန့ၣ် စီၤပၤမၤတဘၣ်နီၤ, စီၤပၤလဲၤညါဟံၣ်တဖျၢၣ်တဖျၢၣ် ပှၤတကနၣ်ဃုာ်နီတကပၤနီၤ, ဖဲန့ၣ်အကစၢ်န့ၣ် ပှၤနကွၢ်လီၤသးကညီၤယဲနီၤ, ဆ့ကူဆ့ကၤညၣ်လၢာ်ကၠီ, လၢခံကတၢၢ်စီၤပၤလဲၤဒီးပှၤတဟ့ၣ်အီၤနီတဂၤနီၤ, ဒီးလၢခံကတၢၢ်မၤဘၣ် ဘၣ်ဟးအီၣ်ဒၣ်လၢကျဲကပိာ်ကျဲကပၤထံၣ်မဒုလဲအီၣ်ခဲလၢာ်နီၤ, ဒီးမ့မ့ၢ်လၢဖိၣ်ဃဲဒီး စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ပှၤသ့ၣ်ညါဝဲဒၣ်လၢဖိၣ်ဃဲအသဝီန့ၣ် အိၣ်ဝဲဒၣ်ဒီး RPG မီထးတထံၣ်ဃီန့ၣ်နီၤ, မတဂၤမးလဲၤကးဘူးတဘူၣ်ဘၣ်နီၤ, ဖိၣ်ဃဲမ့ၢ်လဲၤဝဲဒၣ်သဝီတဖျၢၣ်တဖျၢၣ် ပှၤယူးယီၣ်ပာ်ကဲအီၤရၣ်, သနာ်က့ဖိၣ်ဃဲန့ၣ်ကတဲဝဲဒၣ် တလိၣ်ယူးယီၣ်ပာ်ကဲအထဲန့ၣ်ညါဘၣ်နီၤ, ယဟးအိၣ်သကိးနသုန့ၣ်လီၤ. အဃိန့ၣ်စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ဖိၣ်ဃဲန့ၣ် သိၣ်လိဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢ ကဘၣ်ဖံးအီၣ်ဒၣ်မၤအီၣ်ဒၣ်ဒ်လဲၣ်နီၤ, မ့မ့ၢ်လၢမီထးဒီး RPG တခါန့ၣ်န့ၣ်နီၤ, အီၤဒီးသကိးန့ၣ်ပာ်ခူသူၣ်အဝဲ ဒီးတတဲပၠးဝဲဒၣ်ပှၤကညီနီတဂၤဘၣ်န့ၣ်လီၤ. သးအုးဝဲဒၣ်လၢမုၢ်တနံၤပှၤမ့ၢ်သ့ၣ်ညါဒီး ပှၤမ့ၢ်ဟဲအီၣ်ဟုၣ်ဒီးနီၤ ကက့ၤဘၣ်ကဒါအံၤဝဲသ့ၣ်နီၤ. အဃိန့ၣ် အဝဲသ့ၣ်န့ၣ်န့ၣ် အိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်ဒီး ပူတယုၢ်န့ၣ်နီၤ, တချုးလၢကတၢၢ်ဒံးဘၣ်အခါန့ၣ် တၢ်မနုၤကဲထီၣ်သးဒီးစီၤပၤလဲၣ်န့ၣ်နီၤ, ဘၣ်သ့ၣ်သ့ၣ် EP ကအိၣ်ဝဲဒၣ်တခါန့ၣ် နကၠီကဟဲတဲဒံးနီၤ. အဃိန့ၣ်တနံၤညါန့ၣ် ကၠီကမၤကတၢၢ်ဝဲဒၣ်ပှဲၤအံၤန့ၣ်လီၤ. မၤသးယါလီၤကနၣ်မုာ်ယၤ, ဖိၣ်ဃဲလူၤခးဝဲဒၣ် စီၤပၤဒီး RPG နီၤ. အဃိန့ၣ် ကနၣ်မ့ၢ်မုာ်ဒီးသးပ့ၤနီၣ်ဟ့ၣ်ဂံၢ်ဘါနကၠီ, တဂၤတ like တဂၤတ share တဂၤတ comment ဘၣ်ဆိနီၤ. အဃိန့ၣ် နသု comment လီၤဖဲအံၤအီၤ, ဒီးတၢ်မနုၤကကဲထီၣ်သးဒီးစီၤပၤဒ်လဲၣ်, စီၤပၤန့ၣ် ကသံဧါတသံဧါန့ၣ် ပကအိၣ်ခိးကွၢ်လၢ်ဒီးလၢ EP လၢခဲကၢတခါဒီးနီၤ, နကၠီမ့ၢ်ချုးနကၠီကဟဲတဲဒံး. တၢ်ဘျုးကိးဂၤဒဲးနီၤ, မ်ယွၤကဆိၣ်ဂ့ၤဘၣ်ပဝဲဒၣ်ကိးဂၤဒဲး, အိၣ်မုာ်ဆိးပၢၤမၤန့ၢ်အီၣ်ကဲနီၤ.